TurboTax experts for business are in your corner, working. Okay, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤနီၤ. တနံၤညါအံၤန့ၣ် ပကဟဲ update အါထီၣ်ဝဲဒၣ် ဘၣ်ဃးဒီးလၢတၢ်ဖီၣ်ဝဲဒၣ် အဝဲဒၣ်သုးခိၣ် Harry အတၢ်ဂ့ၢ်တၢ်ကျိၤတကဲး, ဒီးပအဲၣ်ဒိးလၢကမျၢၢ်သ့ၣ်တဖၣ်န့ၣ် က့ၤပဲာ်ထံနီၤဖးကဒါက့ၤမ့ၢ်နီၤ. Okay နီၤ, တနံၤညါန့ၣ် ပကဟဲ update ဝဲဒၣ်တၢ်ဂ့ၢ်တၢ်ကျိၤစံးတက့ၢ် ဒီးပသ့ၣ်ညါအါထီၣ်ဘၣ်စ့ၢ်ကီးတၢ်ဂ့ၢ်တၢ်ကျိၤလၢ ဘၣ်ဃးဒီးလၢတၢ်ဖီၣ်ဝဲဒၣ် အဝဲဒၣ် Harry န့ၣ်မ့ၢ်နီၤ. ပဝဲဒၣ်ဖဲအံၤန့ၣ် တမ့ၢ်လၢပဟဲတဲဂ့ၤဟဲတဲဝါဝဲဒၣ် သုးခိၣ် Harry လၢအပူၤကွံာ်ကဲဘၣ် KTLA အဃိ ကဲဘၣ် DKBA အဃိဒီး ပကွၢ်ဝဲဒၣ် စီၤကီၢ်သ့ၣ်တၢ်အိၣ်မူ ပကွၢ်ဝဲဒၣ်ဒးဘီသ့ၣ်တၢ်အိၣ်မူတမုာ်ဘၣ်အဃိ ပဟဲတဲဒၣ်တမ့ၢ်ဘၣ်. ဒ်သိးဒီးလၢကဲဝဲဒၣ်ခိၣ်နၢ်တဂၤအသိးန့ၣ် တၢ်လၢအကြၢးမၤတကြၢးမၤ ဒ်သိးဒီးအပဲာ်ထံနီၤဖးဝဲဒၣ်ကဘၣ်ဒီး ပအဲၣ်ဒိးလၢကမျၢၢ်ထံဖိကီၢ်ဖိသ့ၣ်တဖၣ် နၢ်ဟူဝဲဒၣ်စ့ၢ်ကီးလီၤ. အဃိန့ၣ် ခဲဖဲလၢမဟါကၢၤန့ၣ်နီၤ, အဝဲ ယဟ့ၣ်လီၤတၢ်န့ၣ် ခီလၢယသ့ၣ်ညါတမံၤန့ၣ် ယတဲပၠးသု, ဒီးခဲခဲယသ့ၣ်ညါအါထီၣ်ဘၣ်ဝဲဒၣ်လၢ Cobra သုးကျိၤတကပၤ လၢ Cobra သုးကျိၤတကပၤန့ၣ် သ့ၣ်ညါအါထီၣ်ဒၣ်တၢ်ဂ့ၢ်တၢ်ကျိၤ တစဲးတမှဲးအဃိသတးန့ၣ် ယကဟဲတဲဘၣ်က့ၤနသုမ့ၢ်နီၤ. ဒီးတၢ်ကစီၣ်တခါအံၤန့ၣ် ယဒိးန့ၢ်ဘၣ်လိၤလိၤဝဲဒၣ်လၢ ပှၤကညီလၢလဲၤဖီၣ်တၢ်ဖိသ့ၣ်တဖၣ်အကျါလီၤ. အဃိသတးန့ၣ် အဝဲဒၣ်ပကတဲအါထီၣ်ကဒါက့ၤတစဲးဖိ, ဒီးပှၤကညီလၢကအိၣ်ဃူဝဲဒၣ်ဒးဘီဒီး အကတဲဂ့ၤဒးဘီလီၤ. ဘၣ်ဆၣ်သနာ်က့ဝဲဒၣ်ဖဲအံၤန့ၣ် ဖဲအံၤန့ၣ် တမ့ၢ်လၢပကအိၣ်ဃူအညီနီတဂၤဘၣ်. ပအဲၣ်ဒိးလၢတၢ်မ့ၢ်တၢ်တီ, ဒီးပအဲၣ်ဒိးလၢအဝဲဒၣ် တၢ်ကဲထီၣ်သးန့ၣ်ဒ်လဲၣ်မ့ၢ်နီၤ. အဃိန့ၣ် ဖဲမဟါကၢၤယတဲလီၤတၢ်ဝံၤအလီၢ်ခံန့ၣ် ဖဲမုၢ်အကၢၤန့ၣ် ယဒိးန့ၢ်ဘၣ်ဝဲဒၣ်အါထီၣ်ဝဲဒၣ်တၢ်ကစီၣ် လၢအဝဲဒၣ် DKBA တကပၤလၢ အဝဲဒၣ်ကဲသိးဒီးလၢ ပကတဲလၢအဂ့ၢ်အကျိၤမ့ၢ်နီၤ, မ့ၢ်လၢ DKBA ဆှၢန့ၢ်အတၢ်ကစီၣ်တမ့ၢ်ဘၣ်. ပှၤကညီလၢ Cobra သုးကျိၤ ဒီးပှၤကညီလၢလဲၤဖီၣ်တၢ်အကျါလီၤ. အဃိသတးန့ၣ် အဃိသတး KIC ယကကဲဆိ KIC မ့ၢ် ဘၣ်မနုၤလၢ ဒ်လၢ KIC န့ၣ် ပတီၢ်ဖုၣ်န့ၣ်မ့ၢ်ယၤဒံးမ့ၢ်, အဃိသတးန့ၣ် ယကဘၣ်ကဲဆိ KIC အဝဲဒၣ် ဖဲမဟါလၢအဝဲသ့ၣ်လဲၤဖီၣ်ဝဲဒၣ်သုးခိၣ် Harry န့ၣ် သုးခိၣ် Harry န့ၣ် အိၣ်ဒၣ်လၢကစၢ်ဟံၣ်, အိၣ်ဒၣ်လၢအဝဲဒၣ်ကျဲဖးဒ့, ဒီးအဟံၣ်တဖျၢၣ်န့ၣ် တ့ထီၣ်ဝဲဒၣ်ကန့ၢ်လၢအနံၣ်လံ စးထီၣ်လၢ အဝဲက့ၤအိၣ်လၢ DKBA န့ၣ် အဝဲအဟံၣ်ဖျၢၣ်န့ၣ် အစးထီၣ်တ့ဝဲဒၣ်, အစးထီၣ်တ့န့ၣ်တၢ်တဝံၤဒံးဘၣ်, တၢ်သးတ့ထီၣ်ဝဲဒၣ်ကယီကယီကယီန့ၣ်လီၤ. ဒီးဖဲလၢပှၤလဲၤဖီၣ်အဆၢကတီၢ်န့ၣ် အိၣ်လၢ ဖရိဖရၣ် အိၣ်လၢယိၤကီၢ်အပူၤ, ဒီးလဲၤဝဲဒၣ်န့ၣ် လဲၤလၢယိၤသုး, ယိၤပလံးအကါတခိၣ်, ဒီး KNU အကါလွံၢ်ခိၣ် ဘၣ်ဆၣ်သနာ်က့ ယိၤပလံးအကါတခိၣ်န့ၣ် ဖဲလၢပှၤလဲၤဖီၣ် Harry, ပှၤလဲၤဖီၣ် Harry လၢဟံၣ်ပူၤအဆၢကတီၢ်န့ၣ် အတစံၣ်လီၤဘၣ်, အိၣ်လၢ အအိၣ် အဘၢၣ်စၢၤလၢပှၤတဒူၣ်န့ၣ် ဖးယံၤညါ, ယဆိကမိၣ်န့ၣ် ခီဖျိလၢအဝဲသ့ၣ်မၤတၢ်န့ၣ် အတဂ့ၤဘၣ် တဘၣ်ဘၣ် အတဘၣ်တၢ်သိၣ်တၢ်သီဘၣ်အဃိသတးန့ၣ် အိၣ်ဒၣ်တၢ်လၢအဝဲလဲၤကးန့ၢ်ပှၤညီကဲန့ၣ်လီၤမ့ၢ်နီၤ. ကဲသိးဒီးလၢကမျၢၢ်ဖဲန့ၣ် အဝဲဒၣ်ပှၤကမျၢၢ်ဖဲလၢအိၣ်ဖဲ ဖရိဖရၣ် သ့ၣ်တဖၣ်န့ၣ် ကပာ်ကဲဝဲဒၣ်ပှၤလၢလဲၤဖီၣ်တၢ်သ့ၣ်တဖၣ်န့ၣ် တစဲးတမှဲၤန့ၣ် အလဲၤကးန့ၢ်ဝဲဒၣ်လီၤမ့ၢ်နီၤ. အဃိသတးန့ၣ် ယိၤပလံးကါတခိၣ်န့ၣ်န့ၣ် အိၣ်ကၠီၤစူၤလၢအဝဲသ့ၣ်ဖးယံၤညါ, ဒီးအိၣ်လၢတၢ်နၢၣ်ထံးပၠးသးကိၢ်လီၤဆိလၢပှၤကမျၢၢ်ကထံၣ်အီၤဒံး. အဃိသတးန့ၣ် အဝဲဒၣ်တၢ်ဂ့ၢ်တခါန့ၣ်ခါ, ဒီးလဲၤဖီၣ်တၢ်သုးခိၣ် Harry န့ၣ် လဲၤဖီၣ်လၢအဟံၣ်ပူၤ, ဒီးက့ၤကိးဒၣ်ဒီးအသကိးခံဂၤ, ဒီးအဝဲဒၣ်ပၣ်ဃုာ်လၢ သုးခိၣ် Harry အမါတဂၤ, သုးခိၣ် Harry အမါခီန့ၣ် အဝဲအဒၢ အဒၢနာ်က့ က့ၤကိးဝဲဒၣ်ခဲလၢာ်ခဲဆ့လီၤ ဟံၣ်ဒီဖျၢၣ်လီၤ. က့ၤကိးဒၣ်ဟံၣ်ဒီဖျၢၣ်လီၤ. ဒီးကဲသိးဒီးလၢအဝဲဒၣ်ပှၤလဲၤဖီၣ်တၢ်အကျါန့ၣ်, ဒ်သိးဒီးအဝဲဒၣ်ပှၤ တၢ်တဂၤန့ၣ်နာ်က့ အတဲဒၣ်တဘူၣ်အါက့ဘၣ်, အဝဲအိၣ်လၢပှၤကျါနာ်က့မ့ၢ်နီၤ. တုၤလၢအဝဲ တုၤလၢပှၤလဲၤဖီၣ်တၢ်သုးခိၣ် Harry ဝံၤန့ၣ် ခီလီၤတလၢဝဲဒၣ်ယိၤကီၢ်န့ၣ် ဖဲဖဲန့ၣ် ပှၤစးထီၣ်မၤဒၢၣ်မၤလီၤဝဲဒၣ်လီၤ. ပှၤစးထီၣ်မၤဒၢၣ်မၤလီၤဝဲဒၣ်လီၤ. ဝံၤလီၤဒုန့ၣ်န့ၣ် ဖဲဖဲပှၤလဲၤဖီၣ်တၢ်အကျါန့ၣ် ကဲသိးဒီးလၢယသ့ၣ်ညါဘၣ်န့ၣ် 100% လီၤတံၢ်တလီၤတံၢ်ဟီဒုန့ၣ် ဒ့ဖိတဂၤန့ၣ်န့ၣ် အတဲယၤလၢပၣ်ဃုာ်လၢစီၤကီၢ် စီၤကီၢ်ပၣ်လၢပှၤလဲၤဖီၣ်တၢ်ဃိးဂၤန့ၣ်အကျါ, အဃိန့ၣ် အတဲဝဲဒၣ်ပၣ်လၢစီၤကီၢ်, ဒီးတုၤလၢခီတလၢဝဲဒၣ်ယိၤကီၢ်လီၤန့ၣ် စးထီၣ်မၤဒၢၣ်ဝဲဒၣ်သုးခိၣ် Harry, မၤဒၢၣ်မၤဒၢၣ်ဒၣ်ဝံၤလီၤန့ၣ် က့ၤတုၤလၢအဝဲသ့ၣ်တၢ်လီၢ်, အဝဲသ့ၣ်တၢ်လီၢ်န့ၣ် သ့ၣ်ဘီဘိ, ပှၤကညီလၢဟဲဖီၣ်တၢ်သ့ၣ်တဖၣ်န့ၣ် ကဲဝဲဒၣ် တၢ်စုနၢသၢဘိလၢအိၣ်လၢသ့ၣ်ဘီဘိအပူၤသ့ၣ်တဖၣ်န့ၣ်လီၤ. အဃိန့ၣ် တုၤလၢအဝဲက့ၤဝဲဒၣ်ဘျီဒုန့ၣ်န့ၣ် မ့မ့ၢ်လၢသုးခိၣ်ဟဲရံအမါခီဒုန့ၣ်န့ၣ် အက့ၤလၢန့ၣ်န့ၣ် အဝဲ အခီပညီန့ၣ် ကဲသိးဒ့ဖိတဂၤန့ၣ်ဟီဒုန့ၣ် အကဒိန့ၢ်ယၤ video ဒီးတၢ်နီသးဒိတဘူၣ် တၢ်မၤသးပှၤကညီလၢ အ participate တၢ်မၤဒၢၣ်မၤလီၤတၢ်သ့ၣ်ယသိးလၢ အ gather သးလၢ group လၢအဝဲ agree each other မ့ၢ်နီၤ, တူၢ်လိာ်မၤဝဲဒၣ်တၢ်တခါအံၤန့ၣ် အဝဲသ့ၣ်န့ၣ် အ video clip အိၣ်, အဝဲသ့ၣ်မၤဒၢၣ်ပၠးဘၣ်ညီ, ဒိပၠးလၢ video အအိၣ်, မ့မ့ၢ်လၢသုးခိၣ်ဟဲရံအ phone ဒီးအမါ phone န့ၣ် သ့ဝဲဒၣ်ခဲလၢာ်ခဲဆ့လီၤ. ဝံၤဘျီဒုန့ၣ်န့ၣ် ဖဲဖဲန့ၣ်အဆၢကတီၢ်န့ၣ် သုးခိၣ်ဟဲရံအမါန့ၣ် အဝၤဒုတဲအါတချုးတၢ်ကနဲၣ်လၢပှၤမၤဒၢၣ် ပှၤယီၢ်အသးနါပှၢ်လီၤ အခီၣ်ဖံးဘိးဝဲဖဲအံၤန့ၣ် အသွံၣ်မးဖျိးထီၣ်ဒံးလၢအကိာ်ပူၤန့ၣ်, အဃိန့ၣ် ခဲခဲအံၤအိၣ်ဒံးတအိၣ်ဒံးဒုယတသ့ၣ်ညါဘၣ်. အအိၣ်သ့အတအိၣ်လၢၤဘၣ်သ့ၣ်သ့, ဒီးယတတဲလၢအမၤသံဝဲလံက့ၤဘၣ်. တၢ်မၤသးဖဲမုၢ်ကယဒိးန့ၢ်ဘၣ်တၢ်ကစီၣ်ခီဒ်န့ၣ် အသံအတၢ်ကစီၣ်န့ၣ် ယတနၢ်ဟူဘၣ်က့ၤဘၣ်. ယတနၢ်ဟူဒံးဘၣ်. တၢ်သးယဟးဖးလၢ comment အါဖျၢၣ်ဒ်ဆိကမိၣ်န့ၣ် ပှၤကညီန့ၣ် အ zoom အဝဲဒၣ် အ predict ဝဲဒၣ်လီၤမး. အခီပညီန့ၣ် ဒ်သိးလၢဘၣ်သ့ၣ်သ့ၣ်န့ၣ် အကဆိကမိၣ်ဝဲဒၣ်ကဲန့ၣ်သ့ၣ် အကဆိကမိၣ်ဝဲဒၣ်လၢပှၤမၤသံလံသ့ၣ်သ့ၣ် ဒီး comment လီၤတၢ်န့ၣ်သ့ၣ်သ့ၣ်. တၢ်မၤသးလၢယၤတဂၤအံၤတၢ်သ့ၣ်ညါ ယတၢ် အဝဲဒၣ်ပှၤန့ၢ် direct အဝဲဒၣ် information ဟီဒ်န့ၣ် အသံတသံဘၣ်ခီဒ်န့ၣ် တလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢသုးခိၣ်ဟဲရံန့ၣ် အကပှၤတ အကသံကွၢ်တၢ်လၢနဟဲဖီၣ်ယၤတၢ်ဂ့ၢ်မတၤဒ်လဲၣ်, အကသံကွၢ်တၢ်လၢယၤန့ၣ် ယမၤကမၣ်နၤမတၤဒ်လဲၣ်န့ၣ်န့ၣ် အသံကွၢ်ဝဲတချုးဘၣ်. ဟိးထီၣ်န့ၢ်တစဲးဒီးပှၤထူလီၤလီၤ, ဟိးထီၣ်န့ၢ်တစဲးဒီးပှၤယီၢ်လီၤလီၤ, ပှၤယီၢ်န့ၣ်ပှၤယီၢ်ပၠးလၢပှၤခီၣ်ဖံးဖးဒိၣ်မးနီၤ. ဘၣ်န့ၣ်ပှၤကညီလၢအယီၢ်တၢ်အါတလၢမး, ယီၢ်တၢ်အါကတၢၢ်မၤဒၢၣ်တၢ်အါကတၢၢ်န့ၣ် အတဲလၢပယီၤကျိာ်, ဒီးအဝဲသ့ၣ်န့ၣ် ဟဲဖီၣ်ညီခါန့ၣ် ကးဘၢအမဲာ်သၣ်ခဲလၢာ်ခဲဆ့ ပာ်ဖျါဝဲဒၣ် အမဲာ်သၣ်ချံခံတိၣ်လီၤ. တၢ်သးက့ၤတုၤလၢလၢန့ၣ်ဘျီဒ်န့ၣ် အဝဲသ့ၣ်အိးထီၣ်က့ၤဝဲဒၣ်အမဲာ်သၣ်မးနီၤ. အဃိန့ၣ် ဖဲဖဲန့ၣ်အဆၢကတီၢ်န့ၣ် သုးခိၣ်ဟဲရံအမါခီဒုန့ၣ် အဝဲ အကဲဝဲဒၣ် သုးခိၣ်တဂၤန့ၣ် အဖိမုၣ်, သုးခိၣ်တဂၤန့ၣ် ကိးလၢပိာ်ကၠၤ, တၢ်သးမံၤနီၢ်ကီၢ်ခီန့ၣ် ပိာ်ကၠၤဖိ အဖိမုၣ်, ဒီးအပၢ်န့ၣ်ကဲဝဲဒၣ် KNLA သုး, သုးခိၣ်တဂၤစ့ၢ်ကီးလီၤ. အဃိန့ၣ် အီၤဒုးဝဲအိၣ်အါလၢမိၢ်ပံၤန့ၣ် ဒုးသကိးဘၣ်တၢ်လၢစီၤကီၢ်, ဒုးသကိးဘၣ်တၢ်လၢစီၤကီၢ်ဒုးတအိၣ်ဘၣ်, အတၢ်စီၤကီၢ်န့ၣ် တမ့ၢ်ပှၤဒုးတၢ်ဘၣ်, ပှၤကွၢ်အဃိ, အဝဲဒုးသကိးဘၣ်တၢ်လၢဒးဘီ, အဃိန့ၣ် သ့ၣ်ညါလီၤသးလၢဒးဘီမိၢ်နီၢ်လီၤ အပၢ်န့ၣ်. အဃိန့ၣ် မ့ၢ်လၢတၢ်ပိာ်မုၣ်တဂၤန့ၣ် ဖဲဖဲန့ၣ်အဆၢကတီၢ်န့ၣ် တၢ်လၢအဝဲ ဟဲရံအမါန့ၣ် အဒၢ ပှဲၤလါလဲၣ်ခီဒုန့ၣ် ဒ့ဖိတဂၤန့ၣ် တသ့ၣ်ညါက့ၤဘၣ်, သ့ၣ်ညါလၢအတၢ်ဒၢလီၤ. ဝံၤလီၤန့ၣ် အမါန့ၣ် သံကွၢ်ထီၣ်ဝဲဒၣ် နသုဟဲဖီၣ်ပှၤန့ၣ် ပတၢ်ကမၣ်မတၤဒုအိၣ်လဲၣ်မ့ၢ်နီၤ. ဘီဒုန့ၣ်န့ၣ် နမၤဒၢၣ်ပှၤညီတဘၢဘၢအံၤန့ၣ် ပျဲတဲပှၤတၢ်မၤဝဲ တၢ်ကမၣ်မတၤဒုအိၣ်လဲၣ် ပှၤကစံးဆၢသုမး. ဘီန့ၣ် အဝဲကွၢ်ဃီၤဝဲဒၣ်ပှၤမါမဲာ်န့ၣ် န့ၣ်ပစၢ်ပ့ၣ် ဖဲလၢအဝဲမၤဒၢၣ်ပှၤဝၤအဆၢကတီၢ်န့ၣ် အလၢ်ပၠးလၢပှၤမါမဲာ်ချုးတထံၣ်ဒံး. ဖဲလၢအဝဲလၢ်ဝဲဒၣ်ပှၤ အဝဲဒၣ်သုးခိၣ်ဟဲရံအမါ မဲာ်ချုးတထံၣ်ဝဲလီၢ်ခံန့ၣ် သုးခိၣ်ဟဲရံအမါန့ၣ် အဝဲ အအိၣ်တကၠိၢ်ဖိမ့ၢ်နီၤ, အဝဲ အရ့ဝံၤဖဲန့ၣ်တတးဖိ, ဘျီအဂဲၤဆၢထၢၣ်ကဒါဒီးနာ်က့န့ၣ် အဝဲသံကွၢ်ထီၣ်ဝဲဒၣ်ဒီး နသုဖီၣ်ဝဲဒၣ် သုဖီၣ်ပှၤအံၤန့ၣ် တၢ်ဂ့ၢ်တၢ်ကျိၤမတၤဒ်လဲၣ်. ဖဲန့ၣ်န့ၣ်န့ၣ် တၢ်လၢဒးဘီ Cobra အသုးကျိၤတဲဝဲဒၣ်န့ၣ် နီၣ်ဂံၢ် 1 ဟံးန့ၢ်ဝဲဒၣ်လၢ သုးခိၣ်ဟဲရံန့ၣ် ဆါအီၣ်ကျိဆါအီၣ်ဝၣ်, okay, ဆါအီၣ်ကျိဆါအီၣ်ဝၣ်န့ၣ် ဆါအီၣ်ဒးဘီသ့ၣ်အကျိဧါ, ဆါအီၣ် Cobra အသုးကျိၤကျိဧါ, ဒီးအဆါအီၣ်ဝဲဒၣ် KNU အကျိဧါ. တမ့ၢ်ဘၣ်. ဆါအီၣ်ဝဲဒၣ် KTLA အကျိ, ဆါအီၣ်ဝဲဒၣ် DKBA ဘိးစၢ်အီၤအကျိဃုခိၣ်, ပှၤလဲၤဆါအီၣ်လၢ DKBA အကျိ ဘိးစၢ်အီၤတတဲတၢ်နီတမံၤမံၤဘၣ်. ဘိးစၢ်အီၤ တဲလၢအတၢ်တကနၣ်ကလုၢ်ဘၣ်ဒီး ဘိးစၢ်အီၤထုးထီၣ်ဝံၤအီၤလၢတၢ်ကရၢကရိအပူၤလီၤ. အဆါအီၣ် KTLA အကျိ, KTLA ကိးထံၣ်အီၤ, KTLA ခိၣ်နၢ်တဲအီၤမတၤလဲၣ်, KT အဝဲတဟဲက့ၤဘၣ်, အလဲၤစံၣ်လၢ DKBA အကျါ KTLA အပှၤတလဲၤဖီၣ်ဘၣ်, တမၤဒၢၣ်ဘၣ်, ပှၤကညီဖိကဒဲကဒဲလီၤ အမၤသကိးလၢပှၤတသ့ဘၣ်န့ၣ် ဟးထီၣ်လီၤ. ဘိးစၢ်အီၤမးတဆိကမိၣ်ဘၣ်အကျိဃုခိၣ်လၢ အဝဲဒၣ်ဟဲရံလဲၤဆါအီၣ်အတၢ်န့ၣ်, ဟဲရံန့ၣ်ဖဲလၢ ပှၤဟဲရံန့ၣ်ဖဲလၢ ပှၤနီၢ်ဟးထီၣ်လၢ DKBA အကျါန့ၣ် ယသ့ၣ်ညါဘၣ်လၢ အဆါအီၣ်ကျိ, အဆါအီၣ်ဘိးစၢ်အီၤကျိဃုခိၣ်မး. အနီၣ်ဂံၢ်တၢထံၣ်န့ၣ် ဆိၣ်စိဒၣ်လၢပလဲၤဖီၣ်သုန့ၣ် နဆါအီၣ်ကျိဆါအီၣ်ဝၣ်, မ့ၢ်ဆါအီၣ်ကျိဆါအီၣ်ဝၣ် ဘၣ်ဆၣ်သနာ်က့ အဆါအီၣ် Cobra သုးကျိၤကျိဧါ, ဟါ, တမ့ၢ်ဘၣ်. ဘျီခံထံၣ်ထံၣ်ဒီး ကဲသိးတၢ်အမါလီၤမ့ၢ်နီၤ, တၢ်ပိာ်မုၣ်ဖိန့ၣ်ဒီး အဝဲစးဒၣ်ပၢတစဲးဖိဘၣ်လဲၤ ပှၤမၤဒၢၣ်အီၤ ပှၤတမၤဒၢၣ်အီၤ အါအါဘၣ် ပှၤလၢ်မ့ၢ်တၢ်တထံလီၤအဃိန့ၣ် ဘၣ်တၢ်နဝၤတဲဒၣ် တၢ်လၢ Harry န့ၣ် တၢ်ကမၣ်အိၣ်လၢလၢ မၤသံဝဲဒၣ် DKBA လၢဘိစးလိန့ၣ် OK မၤသံဒီး DKBA လၢဘိစးလိန့ၣ် ဖဲလၢ DKBA အနိတဂၤန့ၣ် အဆှၢပယီၤန့ၣ် သုနီၣ်ဘၣ်ဒံးဧါ. ဘိစးလိအီၤဒုးအီသံးမူလီၤဒုး လဲၤဖီၣ်န့ၢ်အီၤလီၤဒုး မၤသံဘၣ်ဝဲဒၣ်န့ၣ် ဖဲဖဲန့ၣ်န့ၣ် Harry တအိၣ်ဖဲလၢဘိစးလိအိၣ်ဘၣ်. Harry လၢဘိစးလိအသုးရ့ၣ်တမ့ၢ်တဘ့ၣ်ဃီဘၣ်. ပှၤမၤတၢ်န့ၣ်အိၣ်ဒၣ်ဘိစးလိ, ဘိစးလိအမါ, ဒီးအပှၤတဒူၣ်န့ၣ်လီၤ. ဒီးမၤဝဲဒၣ်နာ်က့န့ၣ် ဖုရွှေဝါသ့ၣ်န့ၣ် ကဲဝဲဒၣ် DKBA တဂၤန့ၣ် သုးခိၣ်ကျၢၢ်မးန့ၣ် ဖုရွှေဝါသ့ၣ်န့ၣ် အတတဲတၢ်နီတမံၤမံၤဘၣ်. ဒီးဒၣ်လၢလၢ အတၢ်ဟဲဝံဟဲကဲန့ၣ်ဒီး ဘၣ်တူၢ်ဝဲကဲန့ၣ်လီၤ. ဒီးအမၤတၢ်ကမၣ်ဒီး အဝဲကဲထီၣ်သးကဲန့ၣ်လီၤ. ဒီးအဝဲသ့ၣ်ဖီၣ်ဆံးကဝဲၤကဲအဆ့ဆ့န့ၣ် အဝဲသ့ၣ်တၢ်အ့ၣ်လီၤဆီက့အိၣ်ထီၣ်ဒီး တၢ်မၤသံမၤဝီအိၣ်ထီၣ်လီၤ. တၢ်ဂ့ၢ်လၢလၢ အဝဲသ့ၣ်တဲဒၣ်လၢ Harry မၤသံမၤဝီဝဲဒၣ် မၤသံ DKBA န့ၣ် DKBA တမ့ၢ်အပှၤအံၤ DKBA န့ၣ် ဘိးစါအီၤ အဘၣ်ဆဲးလၢဘိးစါအီၤ ဘိးအ့ဝါ ဘိးရွှေဝါအံၤ, ဘိးစါအီၤ ဘိးအ့ဝါ ဘိးရွှေဝါမး တသးဟဲထီၣ်စၢ်လိ, နလဲၤဖီၣ် Harry နလဲၤတဲလၢ Harry မၤသံအဝဲဒၣ် DKBA အနိန့ၣ် အကးအံၤလိာ်သးလၢအဝဲသ့ၣ်လဲၤဖီၣ်ဝဲညီဧါ. ဝံၤ ဟံးန့ၢ်ဒၣ်တၢ်ဂ့ၢ်သၢကဒံ တဲဒၣ်လၢ Harry န့ၣ် အတၢ်ဆှၢဝဲဒၣ် ကၠၢဖၠး ဘၣ်န့ၣ် အမါခီဒ်န့ၣ်န့ၣ် တဲအါထီၣ်တၢ်လီၤ. နတဲလၢလၢယဝၤဆါအီၣ်ကျိဆါအီၣ်ဝၣ်ဖဲလဲၣ် သုသ့ၣ်သ့ၣ်ထီၣ်ထါ, နသုတဲလၢလၢယဝၤန့ၣ် ကဲသိးဒ့ဖိတဂၤန့ၣ် တဲဝဲဒၣ်န့ၣ်မ့ၢ်နီၤ, အမါန့ၣ်သံကွၢ်တၢ်လီၤ. Harry အမါန့ၣ်သံကွၢ်အီၤန့ၣ်, နတဲလၢယဝၤန့ၣ် ဆါအီၣ်ဝဲဒၣ်ကျိဆါအီၣ်ဝၣ်ဒၣ်န့ၣ် ဆါအီၣ်ကျိဆါအီၣ်ဝၣ်န့ၣ် ဖဲလဲၣ်အိၣ်သုသ့ၣ်သ့ၣ်ထီၣ်ထါ, အဆါအီၣ်သုတၢ် န့ၣ် ပစၢ်ပဲာ်ထါ ဝဲတဲဝဲဒၣ် ပယီၤနီၤ. ဝံၤဘျီဒ်န့ၣ်န့ၣ် မ့ၢ် Harry န့ၣ် ပတတဲလၢအတၢ်ဂ့ၤတၢ်ဝါဘၣ်, အအီအကဲကသံၣ်ကသ့ၣ်ကစၢ်နာ်က့ အတလဲၤအီၣ်ဟုၣ်ဒးဘီအကသံၣ်ကသ့ၣ်ဘၣ်, အတလဲၤဝဲၣ်ဒးဘီအမါဘၣ်, အတလဲၤဝဲၣ်ဒးဘီအမါဖိသၣ်ဘၣ်, အတလဲၤဝဲၣ်စ့ၢ်ကီးဝဲဒၣ် စီၤကီၢ်အမါဘၣ်. အကဲကသံၣ်ကသ့ၣ်ကစၢ်န့ၣ် အကဲလၢအကစၢ်ဒၣ်ဝဲလီၤ. အအီကသံၣ်ကသ့ၣ်ဧါ, အဝဲဒၣ်အဆါကျိဆါဝၣ်, အတလဲၤဆါဝဲဒၣ် ဒးဘီစီၤကီၢ်သ့ၣ်အကျိအဝၣ်ဘၣ်. ဝံၤဘျီဒ်န့ၣ်န့ၣ် တၢ်ဖိဆံးနီၤ ကနၣ်မ့ၢ်ထံနီၤ, အတလဲၤဝဲၣ်ဒးဘီအမါဘၣ်, အတလဲၤဝဲၣ်ဒးဘီအမါဖိသၣ်ဘၣ်, အတလဲၤဝဲၣ်ဝဲဒၣ်စီၤကီၢ်အမါဘၣ်, အအီကသံၣ်ကသ့ၣ်ကစၢ်နာ်က့, ဒီးအတလဲၤအီၣ်ဟုၣ်ဒၣ်စီၤကီၢ်လီၤဒးဘီ အဝဲဒၣ်ကသံၣ်ကသ့ၣ်ဘၣ်. အကဲကသံၣ်ကသ့ၣ်ကစၢ်နာ်က့ ဘၣ်သ့ၣ်ကစၢ်ကပှ့ၤအီၣ်လၢကစၢ်လီၤဘၣ်သု, မ့ၢ်ဧါ, ကနၣ်မ့ၢ်ထံ ဝံၤလီၤန့ၣ် အဝဲဒၣ်ဖဲဖဲန့ၣ်န့ၣ် ဒ့ဖိန့ၣ်တဲယၤန့ၣ် အမါန့ၣ်စးထီၣ်ဒီး နတဲလၢယဝၤန့ၣ်မၤသံ DKBA န့ၣ် ဖဲလဲၣ်နသ့ၣ်သ့ၣ်နထီၣ်ထါ တဲဒၣ်န့ၣ်ပစၢ်ပဲာ်ထါတဲဒၣ် န့ၣ်စကားမများနဲ့ န့ၣ်နီၢ်တဆဲးထံၣ်အိၣ်မဲာ်နီၤ ဝဲတဲပျးဝဲ, OK, ဘၣ်ဒ်န့ၣ် အဝဲတဲလၢပှၤဝၤန့ၣ် ဆှၢဝဲဒၣ်ကၠၢဖၠး, Harry န့ၣ် စးထီၣ်လၢကၠၢဖၠးကဲထီၣ်န့ၣ် DKBA အီၤဒီးထုးထီၣ်အီၤ KTLA ထုးထီၣ်အီၤ, လၢသုးက့ဃုအပူၤန့ၣ် အမူအဒါတအိၣ်နီတခါခါဘၣ်. မ့ၢ်လပၢ်န့ၣ် မ့ၢ်လပၢ်လၢ DKBA တၢ်ဖံးတၢ်မၤ, အဝဲဒၣ် သုးခိၣ်မူဂ့ၤန့ၣ် ကွၢ်ယၤက့ၤမၢ် thank you. အန့ၣ်န့ၣ် သုဘၣ်သးသ့ၣ်ညါဒၣ်သုးခိၣ်မူဂ့ၤ အဝဲဒၣ်အ Facebook န့ၣ် အဲၣ်ဆၢ love တဂၤန့ၣ်, အဝဲဒၣ် NUG ဝန်ကြီးမယောက်ျား, NUG ဝန်ကြီးမယောက်ျားလေ အခုက မျက်နှာတွေဘာတွေ အကုန်လုံး ပြင်ပြီးပြီ။ သူတို့တွေက တော်လှန်ရေးလုပ်တာ မျက်နှာပြင်နိုင်တယ် ဘာတွေညာတွေ ပြင်နိုင်တယ်။ ပြီးတော့ ကလေးတစ်ယောက် ပို့ပို့တင် မွေးလိုက်တယ်။ ဒါကတော့ ဝန်ကြီးတို့ အဆင့်အတန်း၊ ဒါကတော့ ဗိုလ်ကြီးတို့ အဆင့်အတန်းနော်။ အဃိန့ၣ် ဖဲဖဲလၢအဝဲသ့ၣ်တဲဝဲဒၣ်လၢ Harry န့ၣ် ဆှၢဝဲဒၣ်ကၠၢဖၠး, Harry န့ၣ် ပတတဲလၢအဂ့ၤဘၣ်. ပှၤကညီတဂၤလၢ လဲၤ ပှၤကညီလၢအတၢ်ဒိကနၣ်မ့ၢ်အိၣ်ဒုး လဲၤသုးတဖုဂ့ၤတဖုဂ့ၤဒုး အကဘၣ် ပှၤကဘၣ်နီၤဟးထီၣ်အီၤဒုးတအိၣ်ဘၣ်. ဝဲဒၣ်ပတဲဒၣ်လီၤလီၤဆဲးအံၤန့ၣ် ဘၣ်မနုၤ ငါမအ့ၣ်လိလား နင်ကမအ့ၣ်လိလားဆိုတော့ နင့်ကိုယ်မ့ၢ် နင်ကိုယ်လိနော်။ ငါတို့က ကရင်စကားပြောနေတာ ကရင်ဆိုတာ မအ့ၣ်လိမရှိဘူး ဖအ့ၣ်လိလည်းမရှိဘူး။ ငါတို့က အမေလည်းမလိုဘူး အဖေလည်းမလိုဘူး နားလည်လား။ ဗမာစစ်တပ်ဝင်တယ်ဆိုရင် ဗမာထဲမှာပဲသွား သိလား။ ငါ့ကိုလာပြီးတော့ လာမစော်ကားနဲ့ မအ့ၣ်လိရဲ့နော်။ ငါတို့က ဖေလည်းမလိုဘူး မအ့ၣ်လည်းမလိုဘူး နားလည်ထား။ ငါတို့ကရင်သမိုင်းထဲမှာ မအ့ၣ်လိတာလည်းမရှိဘူးနော်။ အဃိသတးန့ၣ် အဘျီဒ်န့ၣ်န့ၣ် Harry အမါန့ၣ် သံကွၢ်ကဒီးလီၤ. မ့ၢ်ယဲန့ၣ်နတဲလၢလၢ ဟဲရံသေလား မသေဘူးလား ငါတို့ စောင့်ကြည့်မဆိုင်ဘူး။ သေပြီဆိုရင် နင်တို့က ဘယ်လောက်ထိ ယုတ်မာနေတာလဲဆိုတာ နော်၊ ဘယ်လောက်ထိ ယုတ်မာနေတာလဲဆိုတာ အခုက ပြည်သူသိမယ်နော်။ သေလား မသေဘူးလား ကျမလက်ထဲမှာ မရှိဘူး။ ပြီးတော့ ကျမပြောနေတာ ကျမသိသလောက် ကျမပြောပြနေတာနော်။ နားလည်လား ခွေးမသား မအီလိ ကိုမ့ၢ်ကိုလိ။ အဃိန့ၣ် နမ့ၢ်က့ၤကွၢ်ကဒါန့ၣ် ဘၣ်န့ၣ် အဝဲဒၣ်အမါန့ၣ်သံကွၢ်ဒၣ် သးဝၤန့ၣ် ကလဲၤ အဝဲဒၣ် လဲၤဆှၢအကၠါဖၠးလဲၣ် စးလၢသုမၤလီၤပှီၢ်ဘလူးန့ၣ်မး ကဲသိးဒီးလၢဘလူးသဝီတအိၣ်လၢၤဘၣ်န့ၣ် အဝဲသ့ၣ်န့ၣ် ဟဲက့ၤအိၣ်လၢဖျိဖျါန့ၣ် တမ့ၢ်အမူဒါအိၣ်နီတမံၤမံၤလၢ အကလဲၤဆှၢကၠါဖၠးလၢကျဲမတၤဒုတဘိလီၤ. ဟါ အကလဲၤဆှၢကၠါဖၠးလၢကျဲမတၤဒုတဘိလီၤ. အဃိန့ၣ် တၢ်လၢအဝဲသ့ၣ်ဟ့ၣ်ဝဲဒၣ် တၢ်ဂ့ၢ်သၢထံၣ်လၢလဲၤဖီၣ်တၢ်ဟဲရံ တဲဒၣ်လၢအတၢ်ဆါအီၣ်ကျိဆါအီၣ်ဝး ဟဲရံတလဲၤဆါအီၣ် ဟဲရံတလဲၤဆါအီၣ်အဝဲသ့ၣ်ကျိဝဲသ့ၣ်ဝးဘၣ် ဆါအီၣ်လၢ KTLA လၢ DKBA ကျိ တဲလၢဟဲရံမၤသံဝဲဒၣ် DKBA ပှၤမၤသံ DKBA န့ၣ် ပိာ်စၢ်လိၤ ဘၣ်ဆၣ်သနာ်က့န့ၣ် ဟဲရံမ့ၢ်မၤသံဘၣ်ဖုးလၢပိာ်စၢ်လိၤအကျါဒၣ်လဲာ်န့ၣ် အတမ့ၢ်အပှၤဘၣ် ကဲဝဲဒၣ် DKBA ပှၤ ဘိၣ်စၢ်အီၤတဘၣ်နီတမံၤဘၣ် ဘိၣ်ရွှေဝါတဘၣ်နီတမံၤဘၣ် ဘိၣ်ရွှေဝါလၢ အဝဲဒၣ် အဝဲ က့ၤတူၢ်လိာ်ဒီးလၢစၢ်လိၤန့ၣ် သုတနီၣ်ဘၣ်လီၤ လၢအဝဲသ့ၣ်ကျါန့ၣ် သၢထံၣ်ထံၣ် တဲဝဲဒၣ်လၢတၢ်ဆှၢကၠါဖၠး ပှၤဆှၢကၠါဖၠးန့ၣ် အဖးညၣ်ကိၣ်လၢအိၣ်လၢဒးဘီ အဝဲဒၣ်အစုဒုၣ်တီၤလိၤဖးလၢ်တဂၤန့ၣ် ဖးညၣ်ကိၣ်တဂၤန့ၣ် ဆှၢပၠးကၠါဖၠး ကဲပၠးတခိတမံၤ တဲလၢ မ့ၢ်လၢပှဲၤန့ၣ် ပလဲၤမၤလီၤပှီၢ်ဝဲအကၠါဖၠးန့ၣ် ပတူၢ်လိာ်လၢဟီၣ်ခိၣ်ဂီၤပူၤဘၣ် DKBA မၤတၢ်ကဲအံၤကဲနုၤ တဲဝဲဒၣ် လဲၤဃိလီၤပှီၢ်ဝဲဒၣ်ပှၤကၠါဖၠးလၢန့ၢ်စ့စါလဲၣ် ကၠါဖၠးသမါလၢလဲၤယွ့ထီၣ်ဝဲန့ၢ်လၢကျိၣ်လၢစ့လၢအကလီၢ် 40 50 တဒူၣ်န့ၣ်န့ၣ် ပာ်ဝဲဒၣ်လၢဆိပူၤ ကဲသိးဒီးလၢပှၤခဲယွ့ထီၣ်ကဒါ ပှၤကညီလၢယွ့သးတန့ၢ်ဘၣ်တဒူၣ်န့ၣ် လဲၤပာ်လၢသုမှဲကၢခိၣ်န့ၣ် ဒီးပှၤကညီလၢပှၤလဲၤယွ့အီၣ်န့ၢ်တဒူၣ်န့ၣ် မတၤတဂၤဆှၢတလၢအီၤလၢမၠၣ်ဝတံၤ မတၤတဂၤဆှၢတလၢအီၤလၢ အဝဲအတၢ်လီၢ်တၢ်ကျဲလဲၣ်. အိၣ်ဝဲဒၣ်ဖးညၣ်ကိၣ်ဒးဘီအပှၤ အဝဲဒၣ်အခီၣ်ထံးတဂၤန့ၣ် ဝံၤဘျီန့ၣ် မ့ၢ်လၢပှၤအံၤန့ၣ် အိၣ်ဒီးတူၢ်ယ့ အိၣ်ဒီး sofa အိၣ်ဒီး TV အိၣ်လၢ computer တဒူၣ်န့ၣ်န့ၣ် အဝဲသ့ၣ်တဲလၢတမၤဟးဂီၤတၢ်ဘၣ် ကပာ်လၢအသံၣ်သဲၣ် လဲၤသံၣ်သဲၣ်သ့ဖဲလဲၣ် အီၣ်ဟုၣ်ဝဲလၢပျီလံ. ပာ်ဖှိၣ်ထီၣ်အသးခံဂၤသၢဂၤန့ၣ် မုၢ်ဂီၤခီန့ၣ် လဲၤလၢမ့ၢ်လၢပှၤ casino န့ၣ် လဲၤအီၣ်ဟုၣ်ဒၣ် sofa လဲၤအီၣ်ဟုၣ်ဒၣ်တူၢ်ယ့ လဲၤအီၣ်ဟုၣ်ဒၣ် computer လၢအအိၣ်တ့ၢ်ဖဲလၢ အဝဲ casino အပူၤန့ၣ် အန့ၣ်နကလဲၤတဲလၢဟဲရံဆှၢကၠါဖၠး ခီဖျိလၢအဝဲသ့ၣ်တဲလၢကၠါဖၠးပတူၢ်လိာ်ဘၣ် ပမ့ၢ်တဲလၢပှၤတဂၤအံၤ ဆှၢကၠါဖၠးန့ၣ် ပခံန့ၢ်ဝဲဒၣ် အဝဲဒၣ်အမိၢ် ပခံန့ၢ်ဒၣ်အတၢ်ဂ့ၢ်တၢ်ကျိၤန့ၣ်လၢ ပ make up story လၢပသးတမုာ်ပှၤကညီတဂၤဘၣ်န့ၣ်လၢ ပုဂ္ဂိုလ်ရေးလီၤန့ၣ် သုက့ၤဆိကမိၣ်စၢ်ကွၢ်အဝဲသ့ၣ်အဆင့်အတန်း အတၢ်အိၣ်မူအတၢ်သကဲးပဝးအတၢ်ပာ်သးန့ၣ် ဝဲပတတဲလၢဟဲရံန့ၣ်အဂ့ၤဘၣ် မ့ၢ်ကဲဝဲဒၣ်ညါကသံၣ်ကသ့ၣ်ကစၢ် အအီကသံၣ်ကသ့ၣ်အတဘၣ်ဆဲးလီၤသးဒီးလၢပှၤဟဲဖီၣ်အီၤတခါအံၤဘၣ်. ဝဲပတဲန့ၣ်လၢပှၤဟဲဖီၣ်အီၤတၢ်ဂ့ၢ်တၢ်ကျိၤ တၢ်ဂ့ၢ်သၢထံၣ်လၢ ပှၤမါသံကွၢ်အီၤန့ၣ် အတဲဝဲဒၣ်လၢတၢ်ဂ့ၢ်သၢထံၣ်လၢလဲၤဖီၣ်ဟဲရံ အနီၢ်ကီၢ်န့ၣ် တၢ်ဂ့ၢ်သၢထံၣ်လၢလဲၤဖီၣ်ဟဲရံန့ၣ် အတဘၣ်ဆဲးဘၣ်ကွၢ်လိာ်သးလၢဟဲရံနီတခါခါဘၣ်. အဘၣ်ဆဲးဘၣ်ကွၢ်သးလၢဟဲရံ လၢဆါအီၣ်ကျိဆါ တဘၣ်ဆဲးလီၤဝဲသ့ၣ်တၢ်ကရၢကရိဘၣ်. ဘၣ်ဆဲးလီၤသးလၢ DKBA လၢ KTLA ဟီ ကျမပြောတဲ့စကားလေ အကျိုးရှိလို့ သူများလာနားထောင်နေတာ နင်မမြင်ဘူးလား။ မျက်စိကန်းနေတာလား ဟမ်။ နင်တောင်မှပါသေးတယ်လေ။ အကျိုးရှိလို့ပေါ့ဟေ့နော်။ ဘာဖြစ်လဲ အမှန်တရားပြောနေလို့ နင်တို့ကြောက်နေလို့လား။ အမှန်တရားပဲပြောနေတာ ငါတို့တွေကနော်။ ဒီပြည်ပမှာနေလို့ပြောရဲတာ။ ဟိုပြည်တွင်းမှာနေမယ်ဆိုရင် နင်တို့တိုက်နေတာကြာပြီ။ ဟိုဘာလဲ မူခိၣ်ဘီမုၢ်နဲ့ က့ၤတော့ ဒီလၢမူခိၣ်ဘီမုၢ်ကို ဟို ငရဲပြည်မှာသွားနေတာကြာပြီနော်။ နင်တို့စိတ်ဓာတ် တော်လှန်ရေးလုပ်ပြီးတော့ ပြည်သူတွေကို လက်ဖြတ်သတ်ဖြတ်နေတာ နင်တို့ရဲ့စိတ်ဓာတ်နော်။ အဃိသတးန့ၣ် အဃိန့ၣ် ဘၣ်ဃးဒီးလၢ အဝဲသ့ၣ်တဲလၢဟဲရံမၤတၢ်ခါအံၤ မၤတၢ်ခါအံၤန့ၣ် ဟဲရံတလဲၤမၤလၢအဝဲသ့ၣ်အိၣ်နီတခါခါဘၣ်. သဲးသဲးလၢ ခီဖျိလၢဟဲရံပာ်ဖျါထီၣ်ဝဲဒၣ်လၢအဖီၣ်တၢ်ဟဲရံအပုၢ် နီၣ်ဂံၢ်တၢ ဝံၤဟဲရံတဲလၢအတၢ်မၤနၢၤအီၣ်ဖလူထံဖိကီၢ်ဖိအဂ့ၢ်အကျိၤန့ၣ်လီၤ. အလဲၤဖီၣ်တၢ်တၢ်ဂ့ၢ်န့ၣ်လၢ အသးတမုာ်ဟဲရံဘၣ်လၢ အဝဲဒၣ် ပုဂ္ဂိုလ်ရေးအရ အသးတမုာ်တၢ်ဘၣ်ခီဖျိအတၢ်စ့ၢ်ကီးဟီလီၤ. အသးတမုာ်ဝဲဒၣ်ဟဲရံဘၣ်န့ၣ်လၢအတၢ်တဲလီၤတၢ်အိၣ်တဘျီန့ၣ်န့ၣ် တၢ်ပှၤကညီဒီးပမၤသကိးဘၣ်တၢ်လီၤဒီး ဒးဘီ အရည်အချင်းဘယ်လောက်ရှိလဲ။ သူနဲ့အလုပ်လုပ်တဲ့လူဆိုရင်လေ လူအကုန်လုံးသိတယ်လေ။ ဒၣ်ဘီအဒုးဒၣ်အယဲၢ်ဆံအိၣ်စါလဲၣ်န့ၣ် ပှၤသ့ၣ်ညါလီၤဒီးပှၤညီလၢရ့ဘၣ်အီၤန့ၣ် လၢညါခါထီၣ်ဘၣ်တၢ်မၤလိတဒ်သိးလီၤလၢသုးခိၣ်ဟဲရံၤသ့ၣ်, ဒီးသုးခိၣ်အဝဲဒၣ်အဲၣ်စ့ဝါ, ဒီးအဝဲဒၣ် မတၤတဂၤလဲၣ်, အဝဲကၠီဒိၣ်သ့ၣ်န့ၣ်, ပိာ်လိာ်သးခံဟးဒုးဘၣ်တၢ်တဒ်သိးလီၤ. ခီဖျိလၢအရွှေအဝၤအိၣ်လၢတၢ်ဂ့ၢ်မနုၤလီၤ, အအိၣ်လၢအ PDF, NUG သူအီၤ, KNU ခိၣ်နၢ်လၢ mafia တဒူၣ်န့ၣ် အိၣ်လၢအလီၢ်ခံအဃိန့ၣ် ပှၤဟ့ၣ်စိဟ့ၣ်ကမီၤဒီး အဘၣ်လူၤဘၣ်ဝးယဲၢ်လီၤဒီး တမ့ၢ်လၢအဝဲသ့အဃိ ဝဲဘၣ်အဃိ ဝဲကျၢၤအဃိ အဝဲကဲထီၣ်ခိၣ်နၢ်မးတမ့ၢ်ဒီး ဘာကိုလာပြီးတော့ လေ့လာကြည့်ရမှာလဲ. ငါတို့တွေကလေ အတွေးထဲမှာပဲ သတင်းရတယ် သိလား။ ငါတို့တွေကလေ သူများလိုမျိုး လျှောက်ပြောနေတာ မဟုတ်ဘူးနော်။ သိက္ခာမရှိတဲ့စကား လာမပြောနဲ့, နားလည်လား။ စကဲမူက မသိဘူးဆိုရင် ဘယ်တော့မှ မပြောဘူး, သိလား။ ဘျီဒ်န့ၣ်န့ၣ် ဖဲဖဲန့ၣ်န့ၣ် အဝဲဒၣ် ပှၤ အဝဲဒၣ် ဟဲရံအမါန့ၣ် ကဲသိးဒ့ဖိန့ၣ် တၢ်န့ၣ် ဟဲရံအမါန့ၣ် တဲတၢ်တဘူၣ်အါလၢၤဘၣ်နာ်က့န့ၣ် တဲဝဲဒၣ် သုမ့ၢ်တဲလၢသးဝးမၤတၢ်ယဲယဲန့ၣ် ဖျါလၢအထီၣ်အထါသု အမၤသံ DKBA န့ၣ် ဖဲလဲၣ်အိၣ်အထီၣ်အထါ အတအိၣ်ဘၣ်. ယဝၤဆှၢကၠါဖၠးန့ၣ် ဖဲလဲၣ်အိၣ်အထီၣ်အထါ အတအိၣ်ဘၣ်. တဲဒၣ်န့ၣ် ပစၢ်ပ့ၣ် န့ၣ်နီတဆဲးထံၣ်အိၣ်မဲာ်နီၤ ဝဲ ဝဲဆ့ဆီပၠးလၢပှၤညီဒံး. ဝံၤလီၤဒ်န့ၣ် ဖဲန့ၣ်အဆၢကတီၢ်န့ၣ် ပှၤသံကွၢ်အီၤ နၤန့ၣ်နမိၢ်မံၤယဲလဲၣ် နၤန့ၣ်နပၢ်မံၤယဲလဲၣ် ပှၤသံကွၢ်ဝဲဒၣ် ဟဲရံအမါန့ၣ်. ဟဲရံအမါတဲအသးပၢ်န့ၣ်အမံၤလၢ ဘိၣ်ကၠၣ် စီၤကၠၣ်ဖိ. အဃိန့ၣ်ဒီး ဘိၣ်ကၠၣ်ဒုးဒၣ်ဘီသ့ၣ်ညါဝဲ, ဘိၣ်ကၠၣ်ဒုးအဝဲဒၣ် အဝဲ စီၤကီၢ်သ့ၣ်ညါဝဲ, လၢစီၤကီၢ်သ့ၣ်ညါထံဃီလၢအဝဲကဲဝဲဒၣ်သုးခိၣ်အဖိမုၣ်အဃိန့ၣ် အဝဲသ့ၣ်တမၤဒၢၣ်ဝဲဒၣ်လၢၤဘၣ်. လၢတမၤဒၢၣ်ဒၣ်လၢၤဘၣ်အဖီခိၣ်န့ၣ်န့ၣ် မုၢ်ဆ့ၣ်ထီၣ်မုၢ်ဝါထီၣ်န့ၣ်န့ၣ် မ့မ့ၢ်ဟဲရံတဂၤန့ၣ်န့ၣ် ကဲသိးဒ့ဖိန့ၣ် တၢ်န့ၣ်အမဲာ်သၣ်ဒုးအတထံၣ်တၢ်လၢၤဘၣ်. တၢ်ညိးထီၣ်တဲာ်လၢာ်လံ ဘၣ်ဒိလၢာ်လံ ဟးဂီၤလၢာ်လံဒီး အဃိန့ၣ် မ့မ့ၢ်လၢအမါအီၤန့ၣ် အဝဲသ့ၣ်ပျဲက့ၤဝဲဒၣ် ပျဲက့ၤဒၣ်န့ၣ် မတၤတဂၤလၢဟးက့ၤဆှၢဝဲဒၣ်အမါလဲၣ်. သုးခိၣ်တဂၤစ့ၢ်ကီးလီၤ. သုးခိၣ်တဂၤန့ၣ် ဖးညၣ်ကိၣ်န့ၣ် လၢလဲၤအီၣ်ဟုၣ်ဒၣ်လၢ casino, လဲၤအီၣ်ဟုၣ်ဒၣ်လၢ casino အဝဲဒၣ် မဲၢ်လပၤန့ၣ် တခိတဂၤန့ၣ်, တခိတဂၤန့ၣ် ဖးညၣ်ကိၣ်လၢအမါန့ၣ် ဟးက့ၤထီၣ်ဆှၢက့ၤဝဲဒၣ် ဟဲရံအမါလၢ ဖြီဖြၤ န့ၣ် မ့ၢ်လၢဟဲရံဒုးတပျၢ်ထီၣ်ဝဲဒၣ်ဘၣ်. လၢပသ့ၣ်ညါဘၣ်ဝဲသ့ၣ်လဲၤဖီၣ်တၢ်ဟီဒ်န့ၣ် ကျိတၢ်ဂ့ၢ်တဲဝဲဒၣ် အတဘၣ်ဆဲးလၢၤဝဲသ့ၣ်နီတမံၤမံၤ, တဲအမၤသံ DKBA တၢ်ဂ့ၢ် ပှၤမၤသံ DKBA လၢဘိးစၢ်လိ DKBA က့ၤတူၢ်လိာ် ဘိးစၢ်လိလၢ သုးရ့ၣ်ခိၣ်ဒံး အတၢ်ဒိဒိကနၣ်အီၤနီၢ်ဟးထီၣ်က့ၤဝဲ. အဃိသတးဒီး မ့မ့ၢ်ဘၣ်က့ၤကွၢ်က့ၤန့ၣ် ဒၣ်ဘီသ့ၣ်မၤတၢ်ဝဲန့ၣ် မၤလၢတၢ်စိတၢ်ကမီၤ တၢ်စုဆူၣ်ခီၣ်တကး တမၤတၢ်လၢတၢ်ဆိကမိၣ်တၢ်သ့ၣ်ညါတၢ်နၢ်ပၢၢ်ဘၣ်. Okay, စကဲမူတဲလီၤတၢ်ယၤကမၣ်လီၤ. သုမ့ၢ်ခီဖျိလၢယၤအံၤတအိၣ်ဖဲန့ၣ်ဘၣ်. သု video clip လၢသုမၤဒၢၣ်အီၤန့ၣ် ဘၣ်သ့ၣ်န့ၣ်အိၣ်လၢသုအိၣ်န့ၣ် သုတလွံၢ်လီၤဘၣ်. သုကငြ့ယၤလၢ စကဲမူန့ၣ် တမ့ၢ်ဘၣ် အတဲဒၣ်န့ၣ် အကမၣ်မတၤလဲၣ်. မ့မ့ၢ်ကဲန့ၣ်ခီဒ်န့ၣ် မ့ၢ် KIC လဲၤ interview ဒံး ပှၤတဂၤလၢသုလဲၤဖီၣ်န့ၣ် အတၢ်ဂ့ၢ်တၢ်ကျိၤကဘၣ်အိၣ်တမံၤမံၤ. အတၢ်ဂ့ၢ်တၢ်ကျိၤတအိၣ်ဘၣ် သုမ့ၢ်လဲၤဖီၣ်ကဲန့ၣ်ခီန့ၣ် သုနာ်က့သုကဲအကၠၢဖၣ်လီၤ. သုကတဲလၢ အိ ဟဲရံန့ၣ် ပလဲၤဖီၣ်န့ၣ် ခီဖျိလၢ အဝဲဒၣ်သုကသံၣ်မူၤဘှီး အအိၣ်လၢ ဖြိဖြၤ အပူၤ အအိၣ်လၢအဝဲဒၣ်ယိၤကီၢ်အပူၤ သုသ့ၣ်ညါဂ့ၤ ပှၤသဝီသးပှၢ်အိၣ် ယိၤသုးယိၤပလံးအိၣ် တလိၣ်လၢသုဘၣ်ဟဲဟံးစိဟံးကမီၤလၢပှၤယိၤကီၢ်ပူၤဘၣ်. လၢသုကစၢ်ကီၢ်န့ၣ် ကသံၣ်မူၤဘှီးဒီဒူၣ် သုတဟးလူၤဖီၣ် သုကဟဲလူၤဖီၣ်ကသံၣ်မူၤဘှီးလၢယိၤကီၢ်ပူၤ သုကဟဲဟံးစိဟံးကမီၤ သတ္တိရှိလို့ ဒီစကားမျိုးပြောတာလေနော်။ ဒီ Facebook အကောင့်တုနဲ့တော့ လာမ comment နဲ့ သိလား။ နင်ကတော့ မှတ်ပုံးထဲမှာပဲ ငါတို့ ငါထားတယ် သိလား။ Facebook အကောင့်တုမှနော် အကောင့်တွေ အတုမှ comment ရေးကတည်းက နင်ကတော့ အရှုံးပဲနော်။ နားလည်လား ခွေးမသား မအေလို့နော်။ အဃိသတးန့ၣ် နမ့ၢ်က့ၤဆိကမိၣ်ကဒါက့ၤ ယိယိဖိန့ၣ် ယကတဲသု ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ဟဲရံၤစ့ၢ်ကီးဘၣ်ဒၣ်ဘီအဃိသတးန့ၣ် လၢအတၢ်စ့ၢ်ကီးအဖီခိၣ်န့ၣ် အဒိးန့ၢ်ဘၣ်က့ၤဝဲဒၣ်လီၤ. အဘၣ်လဲၣ်န့ၣ် တၢ်အုးမိၢ်လၢဘီကီးတဒုန့ၣ် သုထံၣ်ဧါ, တၢ်အုး တၢ်အုး တၢ်အုးတဒုန့ၣ်, တၢ်အုးတဒုန့ၣ် တဲဒၣ်နစ့ၢ်ကီးတၢ်ဒီးနဒိးန့ၢ်ဘၣ်ဝဲဒၣ်န့ၣ် ဘၣ်ဆၣ်သနာ်က့ပှၤတဒူၣ်န့ၣ် ပမ့ၢ်တဲယဲလဲၣ်, တလိၣ်လၢနသ့လံာ်သ့လဲၢ်ထီထီဘၣ်. တၢ်လၢနကဲပှၤကညီအတၢ်အိၣ်မူတဂၤတဂၤန့ၣ် နဒိၣ်ထီၣ်တသီန့ၣ် နတၢ်သ့ၣ်ညါအါထီၣ်တမံၤ, နဒိၣ်ထီၣ်ခံသီန့ၣ် နတၢ်သ့ၣ်ညါအါထီၣ်ခံမံၤ, လၢနတၢ်သ့ၣ်ညါအါထီၣ်အဖီခိၣ်န့ၣ် တၢ်ပဲာ်ထံနီၤဖးလၢအကစၢ်ဒၣ်ဝဲအပတီၢ် ကစၢ်ဒၣ် အကစၢ်ဒၣ်ဝဲ အဝဲဒၣ်အ line န့ၣ် အကဘၣ်အိၣ်မး. ဝဲအံၤန့ၣ် တဲဝဲဒၣ်ယဲလဲၣ်န့ၣ် နဲနၤန့ၣ်နၤ အဝဲတဲသုးခိၣ်ဟဲရံၤ နလဲၤလၢ DKBA နတကျိး နအိၣ်လၢ KTLA နတကျိး ခဲခဲအံၤန့ၣ် နက့ၤမၤသကိးလၢ KTLA အဃိသတးန့ၣ် နစ့ၢ်ကီးသုးခိၣ်ဒၣ်ဘီ. Harry န့ၣ် အတက့ၤမၤသကိးလၢ KTLA ဘၣ်, အိၣ်လၢယိၤကီၢ်ပူၤ, သူၣ်ထီၣ်အဟံၣ်အဃီလၢဟံၣ်ဖိဃီဖိ လီၤလီၤဆီဆီဒၣ်တၢ်လီၤ. အတက့ၤမၤသကိးလၢ KTLA ဘၣ်. တၢ်အုးတဒုန့ၣ်မး, သုတၢ်အုးတဒုန့ၣ် သုနီၣ်ဘၣ်ဒံးဧါ, တၢ်အုးယိၤကီၢ်တဒုန့ၣ်ဧါ လၢသုးက့တၢပူၤ ကညီမုၣ်ဖိ, အဝဲဒၣ် ကညီမုၣ်ဖိနီၢ်ဃံလၤ, အကွၢ်လီၤတၢ်ကဲသိးတၢ်အုး, ဘၣ်ဒီးနကွၢ်ဘိးဘိးတဘူၣ်ဘၣ်, နမ့ၢ်ကွၢ်ဘိးဘိး နလီၤထံးခံတဒုန့ၣ် နမံမီၢ်မးနပျုၤထီၣ်ဒံးတၢ်. အဃိန့ၣ် အဝဲတဲလီၤဝဲဒၣ် video clip ခံဘ့ၣ်မး တဲဝဲဒၣ်လၢ အခီပညီန့ၣ် အဝဲသ့ၣ် သူၣ်မုာ်သးမုာ်ဝဲဒၣ်လၢ Harry ဘၣ်ယဲန့ၣ်မး, ဝဲဒၣ်ပသူၣ်မုာ်သးမုာ် ပတသူၣ်မုာ်သးမုာ်ဒုးဝဲဒၣ်ဘၣ်, ဝဲဒၣ်ကဲသိးဒီးလၢအဝဲပသ့ၣ်ညါဘၣ်ခီဒုးန့ၣ်န့ၣ်, တၢ်ဂ့ၢ်တၢ်ကျိၤန့ၣ် အဝဲမ့ၢ်တဲလၢယလဲၤဖီၣ်န့ၣ် ခီဖျိအတဲဆါသး အစ့ၢ်ကီးသးဟီဒုးန့ၣ် အသ့ၣ်ခးသ့ၣ်ဒုးန့ၣ် ကဲသုးခိၣ်ဒီတဂၤကစၢ်. အဃိသတးန့ၣ် အဝဲဟးဟံးန့ၢ်လၢအတၢ်ဆါအီၣ်ကျိအတၢ်မၤ လဲၤမၤသံ DKBA, DKBA ခိၣ်နၢ်တဘၣ်နီတမံၤမံၤဒီး မ့ၢ်မၤသံဘၣ်ဖုးနီၢ်ကီၢ် လဲၤဘၣ်ဆဲးလၢအဝဲဒၣ်ဒၣ်ဘီဘၣ်လီၤ. သဲးသဲးလၢဘၣ်သး ဟးဟံးစိဟံးကမီၤ ပမ့ၢ်ဘၣ်တဲန့ၣ်မး ယတဲနၤ, ခဲခဲအံၤနဒၣ်ဘီန့ၣ်မး, PDF တကပၤဒီး တၢ်ဘၣ်ကွၢ် တၢ်ကွၢ်စုၣ်ကွၢ်လ့ၤအီၤ, DKBA တကပၤဒီး တၢ်ကွၢ်စုၣ်ကွၢ်လ့ၤအီၤလီၤ. အဝဲတဘၣ်လိၣ်ပာ်ထီၣ်ထီသးအါဘၣ်, တတးဖိကဘၣ်က့ၤစံၣ်လၢသုးက့ယဲၢ် ယတဲနၤ, နဝၤ, ယယံာ်မးန့ၣ် သုးက့ဃုအပူၤန့ၣ် ယီၢ်လီၤဝဲတဘူၣ်ဘၣ်. အဘၣ်လဲၣ် ကမျၢၢ်အီၤဒီးထူပြဲးအီၤ အဝဲ DKBA အီၤဒီးကွၢ်စုၣ်အီၤ, PDF ဖိတနီၤနီၤနာ်က့န့ၣ် က့ၤလီၤလၢ KNA လၢ ဘိၣ်ဆံၣ်သူးအိၣ်ဒီဒူၣ်, အဘၣ်လဲၣ်. အဘၣ်လဲၣ်န့ၣ်, အဝဲဒၣ် ပှၤသ့ၣ်ညါ ပှၤဒုးတၢ်လီၤန့ၣ်, အဒုးတၢ်ဟီဒုန့ၣ် အလီၢ်ခံန့ၣ်အိၣ်ဒီး အဝဲဒၣ်အခိၣ်အနၢ်ဖးဒိၣ်ဖးထီဒုန့ၣ် ပှၤမ့ၢ်တဲလၢ ထီၣ်တသ့လၢၤဘၣ်န့ၣ် တထီၣ်ဘၣ်လၢၤ, PDF တဒုန့ၣ် ဘၣ်အိၣ်တ့ၢ်ဒီး ပှၤမ့ၢ်တဲလၢထီၣ်သ့မးလဲၤထီၣ်ဘၣ်ဒီးဘျီဒီး PDF နာ်က့အတၢ်သ့ၣ်ညါအိၣ်က့လီၤ. They play psychology mind but no education. That's different. Education with you, if you know how to play and you have education, it's different. Now they think they can lie. They can't. နီၢ်အံၤနီၢ်နီၢ်ဆံးတဂၤအံၤန့ၣ် အဝဲတဲလီၤသုးခိၣ် Harry ယဲလဲၣ်နသ့ၣ်ညါ. တၢ်တဂၤအံၤဆိကမိၣ်ဒၣ်ဘီမၤဘၣ်အခံမး. တၢ်လၢသုးခိၣ်ဒၣ်ဘီန့ၣ် အမၤတၢ်မ့ၢ်တၢ်တီလီၤနီၤ. အမၤတၢ်မ့ၢ်တၢ်တီလီၤ. တၢ်လၢသုးခိၣ်ဒၣ်ဘီန့ၣ် ပကညီတဂၤလၢ ဆၢထၢၣ်လၢပှၤအါဂၤအဂီၢ် ယပျးတသးနီၤ, တူၢ်သံလီၤသးနီၤ. ခီဖျိဝဲလၢနတၢ်ကတိၤဘၣ်အၢနီၤ, နတၢ်ကတိၤလၢ နက့ၤကဲဆါလီၤနခိၣ်နနၢ်နီၤ. အန့ၣ်သုထံၣ်ဧါန့ၣ်, အဝဲသ့ၣ်အဆင့်အတန်းန့ၣ်မး, ကဲသိးဒီးလၢ KNU အဆင့်အတန်းန့ၣ် အဝဲအံၤန့ၣ် အဖျါထီၣ်ပပျီရှဲလၢနီၢ်ဆံးတဲဒၣ်လီၤ. ခီဖျိလၢ Harry အတၢ်တဲအဃိန့ၣ်လီၤ ပှၤဟဲဖီၣ်, အတဘၣ်ဆဲးလၢဆှၢအကၠၢဖၠးဘၣ်, တဘၣ်ဆဲးလၢမၤသံ DKBA ဘၣ်, တဘၣ်ဆဲးလၢတၢ်ဆါအီၣ်ကျိဆါအီၣ်ဝၣ်ဘၣ်, အဘၣ်လဲၣ်, တၢ်တဆါအီၣ်ဒၣ်ဘီအကျိဧၢ အသူကသံၣ်မူၤဘှီး အဝဲယါမါတဒူၣ်န့ၣ် တမ့ၢ်လၢ အလဲၤအီၣ်ဟုၣ်ဒၣ်ဘီစ့အပှ့ၤအီၣ်ဝဲဒၣ်အံၤ, ဒီးကဲသိးဒီးနီၢ်ဆံးသ့ၣ်အံၤန့ၣ် နထံၣ်ဧါ တဲထီၣ်တၢ်န့ၣ် ခီဖျိလၢနတၢ်စံးတၢ်ကတိၤအဃိတဲဝဲဒၣ်, ကဲသိးနီၢ်ဆံးအံၤန့ၣ် ယတဲနၤ ပှၤသုးက့တၢလၢဘီကီးအပူၤတဒူၣ်န့ၣ် ဒီးပှၤသုးက့တၢလၢအိၣ်လၢ အဝဲဒၣ် ကီၢ်ပူၤတဒူၣ်န့ၣ် ဟဲ comment ယၤ, မတၤတဂၤဟဲ comment ယၤလဲၣ် ပှၤသုးက့တၢန့ၣ်, လဲၤဟံးန့ၢ်ဝဲဒၣ်အတၢ်ဂီၤ ဃုသ့ၣ်ညါဝဲဒၣ်အဂ့ၢ်အကျိၤ, ဝံၤဘျီဒုန့ၣ်န့ၣ် ဟးဆ့ဆးဝဲဒၣ်. ပှၤကညီလၢ comment တၢ်တဂၤန့ၣ် အိၣ်လၢယိၤကီၢ်ပူၤလၢဘီကီးပူၤဒၣ်လဲာ်န့ၣ် လဲၤတဲဘၣ်ပှၤညီ နလဲၤ အဝဲဒၣ်နလဲၤအါပ့ၤလၢနဃဲသဲမုၣ်စကဲမူတဂၤန့ၣ်တဲဒၣ်, မၢနမိၢ်နပၢ်န့ၣ် ဘိၣ်ထီၣ်ဃာ်တၢ်ဘိၣ်တၢ်စၢၤလၢသုးက့တၢန့ၣ်နီၤ လဲၤတဲဘၣ်ပှၤညီ. ပှၤတဲအီၤဒီး ဒ့မုၣ်စကဲမူတဲဒၣ်ဒီး ပစဲးဒီး ပလဲၤဆီၣ်ထီၣ်စုမုၢ်ကျၢၢ်န့ၣ်အဘၣ်လီၤ. တဲဝဲဒၣ် နအါပ့ၤစကဲမူန့ၣ် တဲဝဲဒၣ်နကဲ KNU အဒုၣ်အဒါ. အဃိန့ၣ် ပှၤကညီလၢဘီကီးပူၤတဒူၣ်န့ၣ်မး ကဲသိးအဆွေမျိုးအမိၢ်အပၢ်လၢ သုးက့တၢအပူၤ သုဘၣ်ကီဘၣ်ခဲတဂ့ၤ, သုနီၢ်ဆံးမၢလီၤဝဲဒၣ်အသုးရ့ၣ်တၢ ပှၤမၤသံတၢ်ဖိသ့ၣ်တဖၣ်န့ၣ် လဲၤမၤကီမၤခဲပှၤဟံၣ်ဖိဃီဖိတဂ့ၤန့ၣ် ပှၤဟး live တၢ်လၢစုမုၢ်ကျၢၢ်မးတဘူၣ်ဘၣ်. အဃိန့ၣ် အဝဲသ့ၣ်န့ၣ်မး lack of education. နကကဲထီၣ်ပိၢ်တဂၤ နကဆၢထၢၣ်လၢကညီဒီတကလုာ်တဂၤ, န education တအိၣ်ဘၣ် နတၢ်ထံၣ်တထီဘၣ်. အဃိသတးန့ၣ် အဝဲသ့ၣ် KNU န့ၣ် အနံၣ် 70 ဘျဲၣ် နတထံၣ်ဝဲဒၣ်တၢ်လဲၤထီၣ်လဲၤထီဘၣ်န့ၣ် ခီဖျိလၢတၢ်ဂ့ၢ်ဝဲအံၤလီၤ. အနံၣ် 70 ဘျဲၣ်လၢအဝဲသ့ၣ်တဲလၢကသူၣ်ထီၣ်ဝဲဒၣ်မတၤဒုမတၤဒု, နကလဲၤသူၣ်ထီၣ်မး အနံၣ် 70 ဘျဲၣ်လံန့ၣ် န college international ကၠိတဖျၢၣ်တအိၣ်ဘၣ်. ကၠိလၢအအိၣ်ဝဲဒၣ်ခီဒုန့ၣ် ဟးအိၣ်လၢယိၤကီၢ်ပူၤ, ဟးအိၣ်လၢအဝဲဒၣ်ဒဲကဝီၤပူၤ, လၢနကစၢ်ကီၢ်ပူၤန့ၣ်မးန့ၣ် နကသူၣ်ထီၣ်ဒၣ်တၢ်လီၢ်တတီၤလၢနကပၢဘၣ်မိၢ်မိၢ်နီၢ်နီၢ်, တၢ်လီၢ်သုးက့နွံဘ့ၣ်နီၤ, ယတဲသု, သုးက့နွံဘ့ၣ် တၢ်လီၢ်တတီၤလၢနကထံၣ်လၢသူၣ်ထီၣ်ဒီးပၢဝဲဒၣ်မိၢ်မိၢ်နီၢ်နီၢ်န့ၣ် အတအိၣ်ဘၣ်. အိၣ်ကနဲလၢကဘၣ်ပျံၤလၢပမ့ၢ်မၤထီၣ်န့ၣ်, အဝဲဒၣ်ပမ့ၢ်မၤထီၣ်န့ၣ် ပှၤခဲတၢၤဝဲလၢကဘီယူၤလီၤ. နမၤတၢ်ပၢဆှၢနံၣ် 70 ဘျဲၣ်အိၣ် နကဘၣ်ပျံၤလၢအခဲတၢၤလၢကဘီယူၤ, မ့ၢ်နတကျိးဘၣ်သု. နမ့ၢ်ကျိးဒုးအနံၣ် 70 ဘျဲၣ်ဝဲအံၤန့ၣ် တၢ်လီၢ်တတီၤဖိလၢနတြီဆၢတၢ်ကဘၣ်န့ၢ် ဘၣ်လဲၣ်န့ၣ် ဘၣ်ဃးဒီးလၢတၢ်တဲလၢယတဲသုလၢဘၣ်ဃးဒီး Harry န့ၣ်, အဝဲဒၣ်နီၢ်ဆံး တဲဖျါထီၣ်ဝဲခဲလၢာ်လီၤ. ပှၤလဲၤဖီၣ်အီၤလၢတၢ်ဂ့ၢ်တၢ်ကျိၤမတၤဒ်လဲၣ်, တၢ်စံးတၢ်ကတိၤ, တၢ်ဝ့ဖးအီၤ, တၢ်စ့ခီအီၤအဃိန့ၣ်လီၤ. ဖျါထီၣ်ခဲလၢာ်ခဲဆ့လီၤ. နအီၣ်ဘၣ်နာ်က့, ပှၤမံၤနာ်က့ နတဘၣ်လုၢ်ဘၣ်ပှ့ၤအီၤ. တၢ်လၢသုးခိၣ် Harry န့ၣ် လဲၤအီၣ်ဒီးဒးဘီအမံၤဆံးလဲၣ်. စးထီၣ်လၢဒးဘီခွဲးထွဲသးလၢဖုနဒါန့ၣ်, Harry န့ၣ် လဲၤအီၣ်ဒီးဒးဘီအမံၤပှဲၤဘျီလဲၣ်. ဟါ, ယဆိကမိၣ် Harry ကဘၣ်လဲၤမၤဘၣ်နၤ, အလဲၤမၤနၤဝံၤန့ၣ်မး, အတလီၤနပှ့ၤဘၣ်, တၢ်နပှ့ၤန့ၣ် ကအိၣ်စါလဲၣ်နၤတဂၤန့ၣ်, နလၤအၢနသးမးတဆး နကျဲန့ၣ် အကမၣ်တဘျီဘျီလံ. ကဲသိးဒီးသုးခိၣ် Harry အကျဲကမၣ်န့ၣ် အတမၤကမၣ်ဒးဘီနီတဘျီဘျီဘၣ်. အအိၣ်လၢ KTLA အကျါနာ်က့ တတဲဆါ KNU နီတခီခီဘၣ်. တၢ်လၢအဝဲတဲဝဲတဘျီန့ၣ် ခီဖျိလၢပှၤဖီၣ်အပုၢ်လၢတယါတဝံၤဘၣ်အဃိန့ၣ်လီၤ. ပကညီလၢ ဒ့ဝဲဒၣ်ဘီတဂၤ, ပကညီလၢ သူၣ်စီဆှံသးစီဆှံတဂၤ, နတၢ်ကတိၤလၢန့ၣ် ပှၤကညီလၢအတဲလၢဒးဘီအသးစီဆှံန့ၣ် ကအိၣ်ဒၣ်နၤတဂၤလီၤ. ပှၤကညီလၢအဝဲကတဲလၢဒးဘီဂ့ၤဒးဘီဝါနာ်က့ ကအိၣ်ဒၣ်နၤတဂၤလီၤ. ဘၣ်လဲၣ်, တၢ်နၤတဂၤ နစ့ၣ်နတၢ် နတၢ်နပတီၢ်တအိၣ်နီတကျိၤကျိၤ နကွၢ်လၢအဝဲအါပ့ၤဝဲဒၣ် သုးခိၣ်ရၤဘိလၢသုးက့တၢန့ၣ်, ပှၤလံၣ်ဃၣ်လီၤဒီး အါပ့ၤဝဲထံၣ်န့ၣ် ယပုၢ်ဒးဘီရၤဘိ, နရၤဘိဒီး တမ့ၢ်ပှၤကညီလၢအဝဲဒၣ် အဝဲဒၣ်အယံၤလၢပှၤအံၤ နရၤဘိတဂၤန့ၣ်ဒီး အပၢ်လၢပမံၤပှၢ်ပိာ်မုၣ်ဘၣ်ဒီပုၢ်ဝဲၢ်လဲၣ်. ဟဲအိၣ်ကၠိလၢဘဲကျိၤန့ၣ် ပှၤသုးက့တၢ ရွှေမျိုး လၢထံချၢကီၢ်ချၢ ဆီၣ်ထွဲမၤစၢၤလၢဃုာ်လၢယဝၤဒံး ပှၤဆိကမိၣ်လၢကကဲထီၣ်သုးခိၣ်လၢမိၢ်နီၢ်, ကကဲပှၤလံၣ်ဃၣ်လီၤ. အန့ၣ်န့ၣ် နီၢ်ဆံး နီၢ်ဆံး, တၢ်အဆင့်အတန်းနဘၣ်သ့ၣ်ညါမး. ဒ်ဟးဝဲဒၣ် စီၤရၤဘိန့ၣ် နစီၤရၤဘိလဲၤလၢသုးက့ယဲၢ်, ဒုးတၢ် 3 လါန့ၣ် မ့ၢ်တလဲၤတၢ်မဲာ်ညါနီတထံၣ်ဘၣ်, အိၣ်လၢတၢ်လီၢ်ခံဃါကၠိအပှၤလီၤ. အအံၤဖဲလၢတၢ်ပၢၢ်ဆၢမုၢ်နံၤန့ၣ် လဲၤစီၤမၠဲၣ်ထွ့ခံဂၤန့ၣ်, ပှၤမၤလၤကပီၤလၢဖီကွံာ်ဖီကွီၤ, နလဲၤမၤလၤကပီၤလၢစီၤမၠဲၣ်ထွ့လၢစီၤရၤဘိလီၤဒုး, နသုးက့တၢတဘ့ၣ်န့ၣ်, လ့က့ၣ်စခါ 3 နံၣ်အတီၢ်ပူၤ တလီၤဘၣ်န့ၣ် တၢ်ဂ့ၢ်ဝဲန့ၣ်သု ဟါ, ပှၤကညီလၢအတဲ, ပှၤကညီလၢအတဲလၢ ဒးဘီစီဆှံန့ၣ်မး, အိၣ်ဝဲဒၣ်တၢ်အုးတဒုအံၤလီၤ. နတၢ်အုးတဒုအံၤန့ၣ် အိၣ်ဟးဆ့ဆီဘၣ်ညီလီၤ. အဟံးန့ၢ်ဝဲဒၣ် အခီၣ်တဃာ်လၢစီၤမၠဲၣ်ထွ့, တၢ်စီၤမၠဲၣ်ထွ့န့ၣ် မၤသံကြီရၣ်ယမး. လၢနတဲတပူၤန့ၣ်, အက့ၤဘၣ်ဒၣ်နကစၢ်လီၤမ့ၢ်ဧါ. နထံၣ်ဧါ, အဒၣ်တၢ်တဲလၢနတဲသ့ၣ်တဖၣ်န့ၣ် အက့ၤဘၣ်ကဒါနကစၢ်လီၤ နထံၣ်ဧါ ကကဲဝဲဒၣ် သ့ၣ်ထံၣ်ဧါန့ၣ်, အန့ၣ်န့ၣ်ဖျါဝဲပျီပျီရှဲရှဲလၢ ဒးဘီန့ၣ် ဖီၣ်ဝဲဒၣ်, ဒးဘီန့ၣ်ဖီၣ်ဝဲဒၣ် Harry န့ၣ်, တမ့ၢ်လၢ မၤဟးဂီၤဝဲဒၣ် KNU အတၢ်သိၣ်တၢ်သီနီတမံၤမံၤဘၣ်, မၤဟးဂီၤဒၣ်မတၤဒုနီတမံၤမံၤဘၣ်, တဆါကျိဘၣ်တဟး ဆှၢဝဲဒၣ်ကၠၢဖၠးယဲသိးဒီးလၢအဝဲသ့ၣ်ဟံးန့ၢ်ဒၣ်ရ့ဘၣ်. အိၣ်ဒီးတၢ်တခါလၢအစ့ၢ်ကီးဒးဘီ တဲဖျါထီၣ်ဒးဘီတၢ်မၤအၢမၤသီထံဖိကီၢ်ဖိ ရှဲရှဲလီၤ. အဃိန့ၣ် ယအဲၣ်ဒိးတဲသုတခါလၢ သုမ့ၢ်ဘၣ်သးလၢဒးဘီအဲၣ်သုန့ၣ် သုကဘၣ်လဲၤမၤသကိးတၢ်လၢပယီၤ, ဝံၤန့ၣ်သုကဘၣ်ဟးမၤအီၣ်တၢ်ဃဲသဲယိာ်, ဝံၤန့ၣ်သုကဘၣ်ဟးမၤအီၣ်ဝဲဒၣ် casino, ဝံၤန့ၣ်သုကဘၣ်ဟးဆါအီၣ်သုပှၤကလုာ်မုၣ်, ဝံၤန့ၣ်သုန့ၢ်စ့န့ၢ်ကျိၣ်န့ၣ် ဟဲယီၤန့ၢ်ဒးဘီလၢထရၢၣ်န့ၣ်, ဒးဘီတထံၣ်ကမၣ်သုတထံၣ်ဝဲဒၣ်သုနီတဘျီဘျီဘၣ်. ဘၣ်မနုၤအဃိသးလၢ အဝဲမ့ၢ်တဲလၢ Harry န့ၣ် အတၢ်မၤသံ DKBA လၢအိၣ်လၢ KTLA လဲၤကျါအဆၢကတီၢ် အသက်သေအထောက်အထား မ့ၢ်အိၣ်ခီဒုန့ၣ်န့ၣ် အဘၣ်လီၤတလဲၤဖီၣ်တၢ်လၢအတၢ်အိၣ်လၢ KTLA လဲၤကျါအဆၢကတီၢ်, အမ့ၢ်တဲလၢ Harry န့ၣ် အဆါဟုၣ်ကျိ အဆါ KTLA အဆါဟုၣ် KTLA ကျိမ့ၢ် ဆါဟုၣ် DKBA ကျိမ့ၢ် ဖဲလၢအတၢ်အိၣ်လၢမူဒါပူၤဒီးအဆၢကတီၢ် တလဲၤဖီၣ်ဝဲဒၣ်ဘၣ်လီၤ. လၢပှၤက့ၤအိၣ်လၢပှၤကဆါဟံၣ်ကဆါဃီ ပှၤကဲထီၣ်ကမျၢၢ်မး နလဲၤဖီၣ်, နလဲၤဟံးအနၤ, ဝဲန့ၣ်န့ၣ် နကဲခိၣ်နၢ်တဂၤလၢ နကဲပိာ်ခွါတဂၤလၢ နဒံၣ်ချံပှဲၤထးနာ်က့ အသိၣ်လီၤ. တမ့ၢ်သၣ်တံၢ်အိၣ်ဘၣ်. သၣ်တံၢ်မ့ၢ်အိၣ်နာ်က့န့ၣ် ကဘၣ်မၤဝဲဒၣ်လၢ တခီတဂၤဟဲဖုလီၤမီၤထိမး, ပကဘၣ်ဟးဘိၣ်ဘၢထီၣ်ပမဲာ်ပနါ ပဘၣ်ဟးငါလၢယိၤ ဟးငါလၢမတၤဒု ဟဲဟံးအနၤ ဘျီက့ၤဘံကၢပှၤ ပှၤခီၣ်န့ၣ်ပာ်လၢဆံးတိပူၤ ပှၤစုန့ၣ် လဲၤထံးဂၤ ထူပှၤသးနါပှၢ်လဲလိာ်တကးဒံးဘၣ်န့ၣ် ပာ်လၢ အဝဲဒၣ်ဟၢ ဆိပူၤတတီၤဒံး အဃိန့ၣ် ယမ့ၢ်ဘၣ်က့ၤကွၢ်ကဒါက့ၤန့ၣ် ဒီပုၢ်ဝဲၢ်သ့ၣ်, Harry အတၢ်ဂ့ၢ်တၢ်ကျိၤန့ၣ် အိၣ်ထီၣ်တၢ်လၢ အပဲာ်ထံနီၤဖးဝဲဒၣ် ဒးဘီ, ဒီးဒးဘီဘၣ်သးပျးဘၣ်သးအကွဲးလၢ နတဲယၤယဲဒ်ယကဘၣ်မၤကၣ်နၤ တၢ်လၢနမ့ၢ်ပာ်နသး တယဲန့ၣ် တမ့ၢ်သးလၢအလဲၤထီၣ်လဲၤထီ သူတို့ထင်တာ စစ်မှန်တဲ့ ဒီမိုကရေစီရမယ် ပြီးတော့ သူများရွာတွေ လိုက်ပြီးတော့ ဖျက်ဆီး ဝေါ်လီကို တိုက်မယ်ဆိုပြီးတော့ ဟိုရွာထဲမှာ သွားပြီးတော့ တိုက်နေတယ် ပြီးတော့လည်း ဟို လေယာဉ်လာပြီးတော့ ပြည်သူအိမ်တွေပဲ ပြည်သူနေတဲ့နေရာတွေပဲ ဖျက်ဆီးနေတယ် ဟုတ် ခဲခဲအံၤန့ၣ် လၢဝီၤလ့ၤဧါ, ထံကပျၢၤဧါ, သီဟၢ ထံသၢလဲၤဧါ, သဝီတဒူၣ်န့ၣ်ဟးဂီၤလၢာ်လံ လၢမတၤတဂၤအဃိလဲၣ်, ဒးဘီအဃိန့ၣ်, that is not the leadership. They have the အဝဲဒၣ် personal issues and then they use their power. အဝဲဒၣ်သူဝဲဒၣ် power လၢအ personal အတစဲးပှၤကညီဘၣ်တဂၤတဂၤ. ဝဲပတဲဒၣ်အံၤန့ၣ် အပျဲၢ်လၢအကစၢ်လီၤတဲပှၤ, လၢညါခါအဖီၣ်ဝဲဒၣ် KTLA ဆီဒံၣ်တၢ်ဂ့ၢ်န့ၣ်မး. ခဲခဲအံၤ ပှၤကညီလၢတဲလၢတၢ်က့ၤလ့ဝ့ၤလၢအအိၣ်ဒ်န့ၣ် အဝဲသ့ၣ်လဲၤလီၤသံဝဲဒၣ်လၢကီၢ်ကရ့ၣ်န့ၣ် အတၢ်သံလၢာ်လံမး. အိၣ်ဒံးလၢတၢ်ဆါဟံၣ်ခံဂၤအခီၣ်တိာ်, KTLA လၢလဲၤဖီၣ်ဘျီတဲလၢ ဖိသၣ်တဒူၣ်န့ၣ် ဘၣ်သးအိၣ်တ့ၢ်လၢၤပှၤ နလဲၤဖီၣ်န့ၢ်ဆူၣ်ပှၤညီလဲၣ်. ပှၤမ့ၢ်ဘၣ်သးက့ၤလၢသုအိၣ်ပှၤအိၣ်သုးက့ဃုဖးယံာ်လံ ပှၤက့ၤလ့ဖးယံာ်လံသု, တုၤလၢဆီဒံၣ်ယဲၢ်ကးဖိတၢ်ဂ့ၢ်မး ပှၤဘၣ်က့ၤဒီးတဒ်န့ၣ် ခဲခဲအတၢ်သံလၢာ်လံ. အဘၣ်လီၤ အသ့ၣ်ညါဝဲဒၣ် အဝဲသ့ၣ်မၤန့ၢ်ဆူၣ်တၢ်အဃိတးန့ၣ် အဝဲသ့ၣ်သးကိၢ်လၢပှၤကဟးက့ၤဒၣ်လၢ KTLA အိၣ်, ဒီးပှၤကဆက်သွယ်လၢ KTLA, ပှၤတဒူၣ်အံၤန့ၣ် ပမ့ၢ်ပာ်မူအီၤန့ၣ်န့ၣ် အကတဲပဂ့ၢ်ပကျိၤလၢအသ့ၣ်ညါထွဲဝဲဒၣ်. အဃိန့ၣ် အဝဲသ့ၣ်လဲၤလီၤသံဝဲဒၣ်လၢ အဝဲဒၣ်တၢ်ဒုးဆူၣ်ဆူၣ်အလီၢ်န့ၣ် အတၢ်သံမုာ်ခဲလၢာ်. ဝဲခံဂၤဒိလၢတၢ်ဆါဟံၣ်လၢဘိးအံၤဝါတၢ်ဆါဟံၣ်န့ၣ် အခီၣ်တိာ်ခံခီလၢာ်. အဝဲန့ၣ်န့ၣ် အဝဲသ့ၣ်တၢ်ဖံးတၢ်မၤန့ၣ် ဒုၣ်ဒါတၢ်မၤမ့ၢ် ပှၤကညီအတၢ်မၤလဲၣ်. က့ၤဆိကမိၣ်ပဲာ်ထံနီၤဖးက့ၤ မ့ၢ်ထံ ကဲသိးအဲၣ်မၠးထူမး အဲၣ်မၠးထူ တၢ်လၢသုးရ့ၣ်တဘ့ၣ်တဘ့ၣ်န့ၣ် ကညီကဘၣ်အိၣ်လၢ 300 400, နအဲၣ်မၠးထူအသုးရ့ၣ်တဘ့ၣ် ပှၤကညီ 100 မးတအိၣ်ဘၣ်. ပှၤကညီလၢတဲဒၣ်ပှၤဒူၣ်အံၤန့ၣ် ဟဲက့ၤလီၤဘျီဒုးတုၤလၢပှၤက့ၤလၢ အဝဲလဲၤကွဲးလီၤဘၣ် comment တခါတဲဒၣ် တၢ်လီၢ်လၢနီၣ်တအိၣ်ဘၣ်န့ၣ် နီၣ်တအိၣ်ဘၣ်န့ၣ် ကျီၢ်တအီၣ်ဘၣ်. ခဲခဲကျီၢ်အီၣ်နၤလဲၣ်လိၣ်မး အဲၣ်မၠးထူ ကျီၢ်အီၣ်တကွၢ်ကတၢၢ်နၤန့ၣ် ခဲခဲအံၤ နလဲၤလီၤမးက့ၤမူဒါပလီၢ် တၢ်အိၣ်မူ ဟးမၤဆူၣ်မၤကၠီၤတၢ်, ကဲသိးပှၤကလီၤမုၢ်လီၤဖး ပှၤ KTLA န့ၣ် ကလီၤမုၢ်လီၤဖးန့ၣ် အဝဲသ့ၣ်ဃုထီၣ်ဝဲဒၣ် တၢ်လၢကဘၣ်တီၣ်ထဲဖးဝဲကဲလဲၣ်. သုကဘၣ်လဲၤတီၣ်ထဲဖးလၢပယီၤသုးမီၤစိရိၤ, မ့မ့ၢ်ပယီၤသုးမီၤစိရိၤ သုတီၣ်ထဲဖးမးတန့ၢ်ဘၣ်, အဟဲတီၣ်ထဲဖးသု. မ့ၢ်လၢပှၤကညီကဒဲကဒဲန့ၣ် ပှၤကူၣ်ထီၣ်ဝဲဒၣ်န့ၣ် အတၢ်ဆိကမိၣ်ထီၣ်ဂ့ၤမးတနံၤတနံၤန့ၣ် ဆ့ၣ်နီၤအီၤလၢလၢဖးယံာ်ထံန့ၣ် ဆိကမိၣ်ထီၣ်ဝဲဒၣ် ပဘၣ်မၤကဲအံၤ ပဘၣ်မၤကဲအံၤန့ၣ် ကကဲထီၣ်ကဲအံၤ ဘၣ်မၤကဲအံၤ ပကသီအီၣ်ပှၤကဲအံၤ ကဲအံၤန့ၣ် ကကဲထီၣ်ကဲအံၤ တၢ်အိၣ်မူသကဲးပဝး သုးက့ဃုဒီးမ့ၢ်ကါ သုဒွံးတၢ်န့ၣ် သုဒွံးတၢ်ဃုယဲၢ်နံၣ်လံ အဝဲဒၣ်လဲၤခါတၢ်မတၤဒုတၢ်တဒုန့ၣ် Asia Line မး Asia Line တဒုန့ၣ် ကမျၢၢ်တက့ၤအိၣ်ဘၣ်လၢသဝီနီတဂၤ တၢ်ဒုးမတၤဒ်လဲၣ် တၢ်ဒုးဝဲၢ်ပှၤလံ မၤဖိသၣ်လဲၣ်လဲၣ် တၢ်ဒုးပှ့ၤဟီၣ်ခိၣ်ကပ့ၤလၢမဲၢ်စီၤပူၤ တၢ်ဒုးပှ့ၤဟံၣ်ပှ့ၤဃီလၢမဲၢ်စီၤပူၤ အဃိန့ၣ် ယအဲၣ်ဒိးတဲသုဘၣ်ဃးဒီးလၢ Harry တၢ်ဂ့ၢ်န့ၣ် အဝဲသ့ၣ်လဲၤဖီၣ်တၢ်န့ၣ် တဲဒၣ်လၢ ဟံးန့ၢ်ဝဲဒၣ်တၢ်ဂ့ၢ်သၢထံၣ်န့ၣ် တၢ်သၢထံၣ်န့ၣ် တဘၣ်ဆဲးလီၤသးနီတမံၤ. ဘၣ်ဒီးအသရၣ်မုၣ်ပှၢ်တဲထီၣ်ဝဲဒၣ်လၢ ခီဖျိလၢနစံးခီဝဲညါ ခီဖျိလၢနတၢ်တဲအဃိန့ၣ် နဘၣ်လံ. အခီပညီန့ၣ် နမ့ၢ်ပှၤတဒူၣ်အံၤ နမ့ၢ်တဲအီၤန့ၣ် အဝဲကဘၣ်မၤသံနၤလီၤ. နမ့ၢ်တဲအီၤန့ၣ် အကဘၣ်မၤဆူးမၤဆါနၤလီၤ. ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်မၤလိန့ၢ်ဃာ်ဝဲဒၣ်လၢအဒုၣ်အဒါအိၣ်ကဲကဲန့ၣ် အဘၣ်လဲၣ်, အဝဲသ့ၣ်ကဲဝဲဒၣ်ပှၤကညီအဒုၣ်အဒါအဃိသတးန့ၣ် ဒီးအဝဲဒၣ်ဝဲ ကဲသိးဒီးလၢ Harry အမါနာ်က့န့ၣ် အဒၢပၠးဒ့ ပှၤလၢ်မဲာ်သၣ်ထံၣ်န့ၣ်, ဂ့ၤလၢပှၤလဲၤကးဆိလၢအပၢ်မံၤဒီး အပၢ်နာ်က့ကဲသုးခိၣ်အဃိသတးန့ၣ်, အဝဲဒၣ် တခိတမျၢ်တဂၤန့ၣ် တမျၢ် အဝဲဒၣ်ဖးညၣ်ခိၣ်လၢအမါက့ၤထီၣ်ဆှၢက့ၤဝဲဒၣ် အဝဲန့ၣ်ဘၣ်ဃးဒီး Harry အတၢ်ဂ့ၢ်တၢ်ကျိၤလၢပှၤဖီၣ်အီၤ, ဒီးဘၣ်ဃးဒီးဒၣ်လၢ လီလီစဲးအဂ့ၢ်အကျိၤ, ဒီးစကဲမူတဲဒၣ်ယၤကမၣ်လီၤန့ၣ် KIC လဲၤ interview ဒ်လဲၣ် သုးခိၣ် ပအဲၣ်ဒိးသ့ၣ်ညါထွဲဘၣ်ဃးဒီးလၢနတၢ်ဖီၣ်ဝဲဒၣ် Harry တဘျီအံၤလၢယိၤကီၢ်အပူၤန့ၣ်, လၢတၢ်ဂ့ၢ်မနုၤလဲၣ်န့ၣ် မ့ၢ်နဒုးသ့ၣ်ညါထံဖိကီၢ်ဖိကသ့စ့ၢ်ကီးဧါ, လၢသံကွၢ်ဒံးမး, ကအါထီၣ်ကိာ်ပူၤယဲလဲၣ်, ကအါထီၣ်ဒၣ်ယဲသိးယတဲသုန့ၣ် တၢ်တမ့ၢ်ပှၤပိာ်ကျိၤ, တပိာ်ကျိၤဘၣ်တဂၤခံဂၤပတတဲဘၣ်, တပိာ်ကျိၤဘၣ်ညါန့ၣ်, အဝဲ You can open your mouth, န open န mouth န့ၣ် ပှၤမၤသံနၤ. အဃိသတးန့ၣ် လဲၤသံကွၢ်ဘူၣ်ဝဲလဲၣ်. အအံၤဘၣ်ဃးဒီးအဝဲသ့ၣ်တၢ်ဂ့ၢ်တၢ်ကျိၤ အဝဲသ့ၣ်တလဲၤသံကွၢ်ဘၣ်. အဘၣ်လဲၣ်, ကမ့ၢ်စံးဆၢအီၤဒ်န့ၣ်, ကဘၣ်စံးဆၢအပိၢ်စၢ်ကဲလဲၣ်ခီ, တသ့ၣ်ညါဝဲတၢ်စံးဆၢယံၤဘၣ်. မ့မ့ၢ်လၢမ့ၢ်ဟးတဲလၢတၢ်ချၢအၢပှၤတဂၤန့ၣ် တဂ့ၤတဝါဘၣ်အဃိန့ၣ် ပပာ်မူတသ့ဘၣ် ပဝဲဒၣ်တသ့ဘၣ် မၤသဘံၣ်သဘုၣ်တၢ် မ့ၢ်ဟးတဲလၢတၢ်ချၢလီၤ မၤသံဝဲညီမးယဲန့ၣ်ဒံးဧါ. မ့ၢ်လၢကတဲအီၤလၢတၢ်ကစီၣ်ပူၤခီလၢအတၢ်ကမၣ်တခါတခါတခါအံၤ, မ့တမ့ၢ်ဘၣ်ခီဒံးမး ကမျၢၢ်ကတဲလီၤဒီး okay, နသုအီသုတဲဝံၤလံလၢအတၢ်ကမၣ်ယဲန့ၣ် မၢကစၢ်ဖြေရှင်းကဒါတထံၣ် လၢမ့ၢ်ဧါ တမ့ၢ်ဘၣ်ခီဧါ. ခဲကကမျၢၢ်မ့ၢ်ဃ့အီၤယဲန့ၣ်ဒီးယၤ ကကွၢ်စးဒီး, အဃိန့ၣ် မၤဝဲတဘူၣ်က့ဘၣ်နထံၣ်ဧါ. ကဲသိးဒီးစကဲမူတဲလီၤတၢ်ကစီၣ်တဒူၣ်ယဲ အဝဲသ့ၣ်မ့ၢ်တဲလၢယၤယတဲကြီတၢ်န့ၣ်မး, အဝဲသ့ၣ်ဟးသမံသမိးဝဲကဘၣ်ဘူၣ်, အဟးသမံသမိးဝဲ, တၢ်သး, အဝဲဒၣ်, လဲၤသမံသမိးဒီး အမ့ၢ်အတီတခါခါဒီးမ့ၢ်အတီ ခံခါခါအမ့ၢ်အတီလီၤဒီး ကက့ၤဖြေရှင်းလၢလၢကီၢ်ဖြေရှင်းတဘူၣ်ဝဲ, ယကဲန့ၣ်အတၢ်န့ၣ်လဲၤသး တၢ်သးတၢ်လၢယတဲမ့တမ့ၢ်တတီဘၣ်န့ၣ်, ဝဲသ့ၣ်တဲလီၤဝဲချ့မးနထံၣ်ဧါ. အိၣ်ခိးဘၣ်က့ၤ, အအံၤ, ဒၣ်ဘီပှၤတဂၤအံၤ ဆိကမိၣ်ပှၤသုးက့ဃုဒီတဘ့ၣ်ဒုးကဘၣ်သ့ၣ်ညါမး. အဝဲသ့ၣ်ကလဲၤခး, အဝဲသ့ၣ်ကလဲၤခးတၢ်လၢအဝဲကလဲၣ်, အဝီၤလ့ၤ, နကလဲၤခးတၢ်လၢအဝီၤလ့ၤ နလဲၤဆီလီၤနပှၤလၢသဝီပူၤ, ပှၤကဘီယူၤဟဲဘၣ်သဝီဖိဘၣ်စံၣ်တပျီ, ကဘီယူၤဟဲတ့ၢ်လီၤတၢ်ပှၤဟံၣ်ဟးဃီဟးဂီၤ, ဖဲအယ့ပူၤပှၤစံၣ်န့ၣ်, အီၣ်ဟုၣ်ပၠးပှၤဆီ, အီၣ်ဟုၣ်ပှၤဆီဝံၤန့ၣ် ဘံၣ်ဘၢထံၣ်ကျၢၤန့ၣ် ဘံၣ်ဘၢတဲအီၤန့ၣ် သူၣ်ဂဲၤပၠး, လၢသူၣ်ဂဲၤပၠးအဖီခိၣ်န့ၣ်, ပှၤအါဂၤဘျီဒ်ဒီး အတၢ်န့ၣ် အလဲၤန့ၣ်တအါဂၤဘၣ်သၢ ပှၤတဲအီၤ, ကသူၣ်ဂဲၤထီၣ်ဘျီဒ်န့ၣ် ပှၤတဲအီၤသူၣ်ဂဲၤ, မ့ၢ်ဘူၣ်သူၣ်ဂဲၤပၠးစၢ်ဝါဒ် သူၣ်ဂဲၤတဘူၣ်လၢ်လီၤဒီး ပှၤတဲအီၤဆီဖီၣ်ဃာ်လၢဆီန့ၣ် ယကဒိးန့ၢ်တၢ်ဂီၤတဘ့ၣ်, ယကဆှၢန့ၢ်စကဲမူ ပှၤတဲအီၤ, အအံၤ, လဲၤအီၣ်ဟုၣ်တၢ်, ပှၤထံသီလဲၤထံဖိကီၢ်ဖိကမျၢၢ်န့ၣ်, စံၣ်ပယီၤလၢတပှၢ်လၢ်ကျါန့ၣ် တအီၣ်ဘၣ်အီဘၣ် အံသၣ်တအိၣ်ဘၣ် ဘုသးတအိၣ်ဘၣ်, အထိၣ်အဆီအိၣ်တ့ၢ်န့ၣ်, ပှၤအီၣ်ဟုၣ်အတၢ် နီၤ, ဆိကမိၣ်စၢ်, ယတဲသု, ဒၣ်ဘီအပှၤ, အဲၣ်စ့ဝါအပှၤန့ၣ် လၢသုးက့ဃုကီၢ်ကရ့ၣ်တကပၤန့ၣ် ပှၤကမျၢၢ်တတူၢ်လိာ်မုာ်ဘၣ်. အဝဲသ့ၣ်လဲၤနာ်က့ အဝဲသ့ၣ်မ့ၢ်ဃ့အီၣ်မးပှၤဒိးအီၣ်လီၤ. ကဲသိးဒီးလၢပှၤလၢညါခါန့ၣ် ပှၤသုးဖိဟဲလီၤလံန့ၣ်မး, ပှၤမုၣ်ပှၢ်သ့ၣ်သူၣ်က့သးပှၢ်သ့ၣ်မၤပာ်န့ၢ်ဝဲဒၣ်ဘၣ်လဲၣ်န့ၣ် ပှၤတဒူၣ်န့ၣ် အလုၢ်အပှ့ၤအိၣ်လၢအပှၤကလုာ်အဂီၢ် မၤတၢ်အဃိန့ၣ်, အဝဲသ့ၣ်ဆီအိၣ်တဘ့ၣ်အီၤဒီးဖီဆီ, ကျီၢ်အိၣ်တဒုအီၤဒီးဖီကျီၢ်, အဝဲဒၣ်ထိးအိၣ်တဒုအီၤဒီးဖီထိးလီၤ. ဘၣ်လဲၣ်န့ၣ် ဒိးအီၣ်ဘၣ်ပှၤသုးဖိန့ၣ် အဝဲသ့ၣ်သးခု. ခဲခဲအံၤပှၤသုးဖိတဒူၣ်အံၤဧါ, လဲၤလီၤလၢသဝီပူၤအကွၢ်တမုာ်နီၤ မ့ၢ်အမၤမတၤဒ်လဲၣ်, မ့ၢ်အမၤကမၣ်စ့ၢ်ကမျၢၢ်မတၤဒ်လဲၣ်. ဟါ, ဟါ, ဘၣ်ဒ်န့ၣ်မး, ပှၤကမျၢၢ်စံၣ်ထီၣ်လၢလ့ကိပူၤန့ၣ်, ပှၤဘုသးအိၣ်တ့ၢ်အီၣ်ဟုၣ်, ပှၤတၢ်ပှၤယၣ်သီဒီးအီၣ်ဟုၣ်, ပှၤစူၤဘူအီၤဒီး, ကယဲၢ်မ့ၢ်တၢ်လၢပှၤဟံၣ်ပူၤန့ၣ် အဝဲသ့ၣ်အီၣ်ဟုၣ်ဒၣ်န့ၣ် မ့ၢ်ယမိၢ်လံၣ်အိၣ် နမိၢ်လံၣ်နာ်က့အိၣ် နဟဲလီၤလၢနမိၢ်လံၣ်ပူၤ ယဲယဟဲလီၤလၢယမိၢ်လံၣ်ပူၤလီၤ. အအံၤပှၤတဂၤအံၤ ခီဖျိလၢယပာ်ယတဲလီၤအီၤလၢဟးအီၣ်ဟုၣ်ဘၣ်ဆီလၢထံသၢလဲၣ်, ခဲခဲအံၤလီၤနီၤ တနံၤ ဖဲတနံၤညါအံၤ လၢမဟါကလၢယအိၣ်န့ၣ် ဖဲမုၢ်နၤခီန့ၣ်, အအံၤလၢထံသၢလဲၣ်န့ၣ် ပှၤတဂၤအံၤန့ၣ် သုမ့ၢ်အိၣ်သုးက့ဃုသုသ့ၣ်ညါလီၤ. စကဲမူတဲနၤန့ၣ် မ့ၢ်အမ့ၢ်ဖြေရှင်းလီၤလၢ KIC ပူၤန့ၣ် စကဲမူတဲလၢဆါအီၣ်ဟုၣ်တၢ်န့ၣ်တမ့ၢ်ဘၣ်န့ၣ် ဖြေရှင်းကဘူၣ်ဧါ. ဖြေရှင်းကဘူၣ်ဧါ. ဟါ, ဖြေရှင်းဘူၣ်ဝဲလဲၣ်. ကဲတၢ်သု, မြင်ဖူးမှာပေါ့, ဒီမှာ ခေါ်ပြလူဆိုရင်လေ သူခိုးတည့်တည့်, သူခိုးကလေ, ရာသူဆိုရင် သူတို့အထင်ကြီးတယ်, ပိုက်ဆံလည်းပေးတယ်, ပြီးတော့လေ, အိုး သူများ သူတို့အဖိုးကြီး ဖိုးကြီးလို့ခေါ်မယ်ဆိုရင် သူတို့လေ လီထောင်နေတယ် သိလား. သူတို့ပြည်သူဆိုရင်လေ သူတို့ပြည်သူဥစ္စာဆိုရင်လေ သူတို့ခိုးမှခိုး, သူခိုးဓားပြတည့်တည့်. ယတဲနၤ, ဘျီလၢသုးက့ယဲၢ်, သုးက့လွံၢ်, ပှၤကမျၢၢ်အိၣ်ခိးစံၣ်, အဝဲသ့ၣ်အိၣ်ခိးအီၣ်ဟုၣ်အီၣ်ပှၤကျီၢ်ပှၤဆီ ယတဲသု. အအံၤအီၣ်ဟုၣ်ပှၤဆီဖဲမဟါက, ဘံၣ်ဘၢထံၣ်ချုး, ဘံၣ်ဘၢထံၣ်ချုးလီၤကသူၣ်ဂဲၤထီၣ်ဒံး, တၢ်န့ၣ် ဘံၣ်ဘၢအဂၤအါအီၤဒုး မ့ၢ်ပၢ်စှၤဟီသ့ၣ်ညါဘၣ်, ပှၤတဲအီၤကၠီၤဂၤလၢနဆီန့ၣ် ပကဒိးန့ၢ်နတၢ်ဂီၤတဘ့ၣ်. ပှၤကဒုးန့ၢ်သုထံသုကီၢ်လၢကျဲမတၤဒ်တဘိလဲၣ် တဲဝဲယၤထံ ပှၤအီၣ်ဟုၣ်ယၤလၢသုတၢ်န့ၣ် သုစံၣ်ပယီၤန့ၣ် ပှၤကဘၣ်ကဟုၣ်, တၢ်လၢထံဖိကီၢ်ဖိစံၣ်ပယီၤစံၣ်တၢ်ဒုးန့ၣ်မး, အဟံၣ်အဃီအိၣ်တ့ၢ်န့ၣ်မး ပှၤသုးဖိဘၣ်လဲၤ take care ဝဲဒၣ်, လၢညါခါပှၤသုးဖိန့ၣ်မး လၢညါခါပှၤသုးဖိန့ၣ်မး, ပှၤကမျၢၢ်မ့ၢ်စံၣ်န့ၣ်မး အဝဲသ့ၣ်မ့ၢ်လဲၤဘၣ်န့ၣ်မး, ဘုၣ်လီၤန့ၢ်လၢပှၤဆီ ဘုၣ်လီၤန့ၢ်လၢပှၤထိးဒံး, ပှၤကစၢ်စံၣ်န့ၣ် ခဲခဲအံၤ, နစံၣ်တနွံနက့ၤ နထိးလီၤမး နကျီၢ်လီၤမး နဆီလီၤမး, အီၣ်လၢပျီအံၤတဲနၤ သုးက့ယဲၢ်နာ်က့ ယကန့ၣ်လီၤ စုနၢသၢဘိတဒူၣ်န့ၣ်, စုနၢသၢဘိတဒူၣ်န့ၣ်, မၤဝဲဒ်န့ၣ် ကမျၢၢ်ဟံၣ်ဖိဃီ, ကမျၢၢ်ဟံၣ်မးတီၢ်ဟးဂီၤပၠးတနီၤဒံး. အဝဲန့ၣ်န့ၣ် ဒၣ်ဘီလၢ Harry အတၢ်ဂ့ၢ်တၢ်ကျိၤလၢပသ့ၣ်ညါဘၣ်အဝဲအံၤလီၤနီၤ. ဒီးအတၢ်ဂ့ၢ်တၢ်ကျိၤဒ်ပှၤမ့ၢ်တဲတမံၤဂ့ၤတမံၤဂ့ၤလၢ Harry မၤကမၣ်, Harry အမၤအတၢ်ကမၣ်န့ၣ် မ့ၢ်ဝဲဒၣ်လၢအတဲကမၣ်ဘၣ်ဒၣ်ဒးဘီ, ဒီးစ့ၢ်ကီးဝဲဒၣ်ဒးဘီလီၤ. အစားအသောက်က ဘာမှမဖြစ်ဘူး။ ဒါပေမဲ့ ခိုးနေတာကတော့လေ ပြည်သူဥစ္စာကို ခိုးနေတာတော့ ဖြစ်တယ် ဖြစ်တယ်။ အဃိသတး နမ့ၢ်က့ၤဆိကမိၣ်ကဒါ အဝဲသ့ၣ်န့ၣ် လဲၤထီၣ် ဗျူဟာကုန်း တမ့ၢ်ဧါ, လဲၤအီၣ်ဟုၣ်တၢ်လၢသဝီပူၤဧါ. ထီၣ်တၢ်ခိတၢ်သွဲလၢတရားတဝ့ၤမး, အီၣ်ဟုၣ်ပှၤပှၤတၢ်ပှၤကစၢ်စံၣ်ပယီၤ, ပှၤကဘၣ်ဘီးဘုခဲလံန့ၣ် အိးထီၣ်တၢ်ဒုးလံ, ပှၤကဘၣ်ဟ အဝဲဒၣ်မၤဝဲဒၣ် robot လံန့ၣ် အိးထီၣ်တၢ်ဒုးလံ. နကမျၢၢ်ထံဖိကီၢ်ဖိဖံးအီၣ်မၤအီၣ်မးတသ့နီတမံၤမံၤလၢ နအိးထီၣ်တၢ်ဒုးအီၤဒီး နအိးထီၣ်လၢပှၤလံၣ်အဃိ, နတအိးထီၣ်လၢနတၢ်နပှၤကလုာ်ကပူၤဖျဲးထီၣ်အဃိ, နကမၤကဲလဲၣ်. ဝံၤဘျီအံၤန့ၣ် သုးခိၣ်သုးနၢ်တဒူၣ်လၢသုးက့ဃုန့ၣ် အကျိၣ်အစ့အိၣ်, ဘၣ်မနုၤအဃိသတးလၢအကျိၣ်အစ့အိၣ်လဲၣ်. အဝဲသ့ၣ်မၤဝဲဒၣ်တၢ်ဖံးတၢ်မၤလၢပှၤဟ့ၣ်အဝဲသ့ၣ်စ့ သ့တဒူၣ်န့ၣ် အဃိန့ၣ် ဝံၤဘျီန့ၣ် တနီၤနီၤန့ၣ်မ့ၢ် addicted to the casino, တနီၤနီၤန့ၣ် အစွဲ casino, အစွဲလောင်းကစား, အစွဲဝဲဒၣ် ဟဲ ပှၤထိအကလိာ်တဒူၣ်န့ၣ် အဃိန့ၣ် အဝဲသ့ၣ်န့ၣ် လိၣ်ဘၣ်စ့ထီဘိလီၤ. လၢလိၣ်ဘၣ်စ့ထီဘိအဖီခိၣ်န့ၣ်န့ၣ် ပှၤသိအဝဲသ့ၣ်လၢကဘၣ်ပာ်ပျးသးလၢကမျၢၢ်မဲာ်ညါကဲအံၤ, ပှၤလၢလီၢ်ခံန့ၣ်ကသိအဝဲသ့ၣ်, ပှၤဟ့ၣ်အဝဲသ့ၣ်စ့လၢကလဲၤ casino. နကွၢ်ဝဲယဲသိးဒီးလၢသုးခိၣ်ရှံလ့ၣ်န့ၣ် နကွၢ်ဝဲညီ ဘှၢဘှၢဖိ နဆိကမိၣ်လၢပှၤတအီၣ်သ့အီၣ်မ့ၤဘၣ်, ပှၤတလဲၤ casino, နရှံလ့ၣ်စးထီၣ်လၢအထီၣ်လၢမူဒါခိၣ်န့ၣ် ပှၤထိလၢကျိၣ်ထိလၢစ့ ကဲထီၣ် casino ကစၢ်ဒံး. ဖဲန့ၣ်န့ၣ် ကမၣ်ထီၣ်ဘၣ်လၢ casino အဃိဒံး. ဖဲန့ၣ်န့ၣ်န့ၣ် ဆါအီၣ်ဟုၣ်ဘၣ်အကျိလၢ BGF ဒံး. အန့ၣ်သုတလဲၤဖီၣ် ဒီးပှၤကညီလၢကၠီၤဟုၣ်န့ၢ်အကျိတုၤလၢ BGF အိၣ်န့ၣ် အဖိဒိၣ်ဒီးလီၤ. အဝဲဒၣ်တၢ်တမ့ၢ်ဘၣ်ပတတဲဘၣ်. အဖိဒိၣ်ဒီးမတၤတဂၤလဲၣ် ဘၣ်ကိးအီၣ်ပၠးလၢအ media, တၢ်သးအိၣ်လၢယိၤကီၢ်ပူၤ အိၣ်လၢယိၤတၢ်ဂီၤခိၣ်အဃိန့ၣ် ပပှၤကညီခိၣ်နၢ်န့ၣ် ပတဲဒီးလၢအဘၣ်ဒိဘၣ်ထံးဘၣ်. ပဝဲဒၣ်ပှၤန့ၣ်မ့ၢ် ပရ့လိာ်သးလၢယိၤပၢၤကီၢ်သ့ၣ်န့ၣ် ပစ့အိၣ်ဝဲ, ကဲသိး KNU ခိၣ်နၢ်န့ၣ် ပစ့အိၣ်ဝဲ. ခဲခဲအံၤ ပမ့ၢ်ဘၣ်သးသူၣ်က့ၣ်သးကါအဝဲသ့ၣ် ပမၢလဲၤလီၤလၢမုၢ်ယုၢ် ပမၢလဲၤလီၤလၢမဲၢ်စီၤပူၤ, ပဟ့ၣ်လီၤစ့စါလဲၣ်, ပ provide လၢပှၤတၢ်ဂီၤဖိတဘ့ၣ်ခံဘ့ၣ် ပှ့ၤဟံၣ်ပှ့ၤဖျၢၣ်လဲၣ် ပှ့ၤဟီၣ်ခိၣ်လီၢ်ပှ့ၤက့လဲၣ်, ပှၤလဲၤမၤကီမၤခဲအဝဲသ့ၣ်ဖးယံာ်လံ. ဝဲဒၣ်ပှၤန့ၣ် ပတၢ်အိၣ်မူအပူၤန့ၣ်လၢ ပှၤတဂၤန့ၣ် ပတစဲးတၢ်ဖံးတၢ်မၤဘၣ် အတၢ်ထံၣ်တဒ်သိးလၢပှၤဘၣ်အဃိန့ၣ် ပကလဲၤမၤဟးဂီၤတၢ်အိၣ်မူ ပကကူၣ်သံအီၤ ပကမၤသံအီၤ ပကမၤဟးဂီၤ ပကမၤ အဝဲဒၣ်ဟးဂီၤဟံၣ်ဖိဃီဖိအတၢ်အိၣ်မူ, ဘၣ်ဒီး ပက အဝဲသ့ၣ်အီၣ်ဘၣ်န့ၣ် ပတစဲးဘၣ်တအိၣ်ဘၣ်. ဝံၤလီၤဒ်န့ၣ် အဝဲသ့ၣ်အိၣ်လၢ ခၠနဘူရံၤ တဒူၣ်န့ၣ် နဆိကမိၣ်န့ၣ် အဝဲသ့ၣ်အိၣ်ဖျဲၣ်လၢယိၤကီၢ်ပူၤ ကဲထီၣ်ပှၤယိၤကီၢ် SCC ဧါ, ဟးပှ့ၤန့ၢ်ပှၤသံတၢ်ဂီၤ မတၤဒုတၢ်ဂီၤလီၤ ယတဲနၤ. အဃိန့ၣ် ဝဲဒၣ်ပှၤန့ၣ်မ့ၢ် ပသူၣ်တက့ၢ်သးတကါဘၣ် ပလၢပှၤညီ, ပခိၣ်ပနၢ်အိၣ်ဘၣ်လၢယိၤကီၢ်ပူၤလၢတၢ်ဂီၤခိၣ်န့ၣ် ကဲဘျုးကဲဖှိၣ်လၢပပှၤကလုာ် အဂီၢ်အိၣ်ဒီဒူၣ်ဒီး ထဲဝဲဒီးတကဲဘျုးကဲဖှိၣ်ဘၣ် အိၣ်ဒီဒူၣ်ဒီး တၢ်မ့ၢ်သး လၢပတကဲဘျုးကဲဖှိၣ်တဒူၣ်န့ၣ် တဘျီတခီၣ်ပတပာ်လၢပခိၣ်နူာ်ကိးဘၣ် ပပာ်လၢအကဲဘျုးကဲဖှိၣ်တဒူၣ်န့ၣ်လီၤအဃိန့ၣ် ပတအဲၣ်ဒိးလၢ မၤ ပြဿနာထီၣ်အဝဲသ့ၣ်လၢယိၤခိၣ်နၢ်မတၤဒုဘၣ်. မ့မ့ၢ်ကဲသိးဒီးပှၤန့ၣ် နမၢဝဲ အဝဲသ့ၣ်တၢ်ဖံးတၢ်မၤဒ်သိး အဝဲသ့ၣ်မၤဒၣ်ကဲသိးဒီးပှၤန့ၣ် အဝဲသ့ၣ်မၤပှၤ မၤပှၤန့ၣ်န့ၣ် မၤပှၤဖးယံာ်လံ. တၢ်သးဝဲသ့ၣ်ဂုာ်ကျဲးစၢးဘၣ်အဖၢယံာ်လီၤ ကကဲနာ်က့ ကိးနံၤဒဲးယံာ်လီၤ ဟးဃုကျဲ ကဘၣ်မၤဝဲဒၣ်ဒ်လဲၣ်. ဝဲဒၣ်ပတဲဒၣ်ယဲန့ၣ် ပသးဟ့ပပှၤကလုာ်တမ့ၢ်ဘၣ်. ပပှၤသုးမုၢ်သံၣ်ဘိလၢဟ့ၣ်လီၤသးလၢတၢ်မဲာ်ညါန့ၣ် တဘျီတခီၣ်န့ၣ် ပကြၢးအါနၢ်အီၤက့မး. ယၤန့ၣ်မ့ၢ် ယတအါပ့ပယီၤဘၣ်အဃိသတးန့ၣ် အတဲနပာ်ဒိၣ်လိာ်သးလဲလိာ်လၢအကွၢ်တၢ်တဖၣ်န့ၣ် ပယီၤလဲလဲ ပှၤဟဲကွၢ်ယၤတဒူၣ်အံၤ ပယီၤတဖၣ်နီတဂၤဘၣ် လဲၤကွၢ်လၢအ profile picture န့ၣ် ယၤအံၤန့ၣ် တဆၢထၢၣ်လၢပယီၤဘၣ်. ယၤအံၤန့ၣ် တဆၢထၢၣ်လၢပယီၤဘၣ်အဃိသတးန့ၣ် ပယီၤတအါပ့ယၤဘၣ်, ဒီးယတလိၣ်ဘၣ်ပယီၤအါပ့ယၤဘၣ်. ယလီၢ်ခံန့ၣ် အိၣ်ယကမျၢၢ်န့ၣ် ယသးမုာ်လံ. ယတလိၣ်လၢပှၤခိၣ်ပှၤနၢ်ပှၤဒိၣ်ပှၤထီဘၣ်ဟဲအါပ့ၤယၤဘၣ်. အဘၣ်လဲၣ်နသ့ၣ်ညါ. နမ့ၢ်မၤတၢ်လၢပှၤဖှီၣ်ဖိအဂီၢ်န့ၣ် နကဘၣ်ဆၢထၢၣ်လၢပှၤဖှီၣ်ဖိအဂီၢ်လီၤ. နကလဲၤဆၢထၢၣ်လၢပှၤကဲဒိၣ်ကဲထီအဂီၢ်န့ၣ် တၢ်ဖံးတၢ်မၤလၢနမၤဝဲန့ၣ် အလဲၤလၢတၢ်ကလီကလီလီၤ. နၢ်ပၢၢ်ဧါ. သ့ၣ်ကိးယၤထွံၣ်မုၢ်နာ်က့န့ၣ် ယမဲာ်သၣ်တလီၤဂာ်ထွံၣ်, ယတဲဒၣ်လၢပှၤကညီကျိာ်, တထူၣ်ဆါလၢသုကွၢ်လီၤသုမဲာ်ထံကျါပူၤ သုထံၣ်လီၤထွံၣ်အဂီၤဘၣ်အဃိန့ၣ် သုကိးထွံၣ်, သုကိးယၤထွံၣ်မ့ၢ်ဆါန့ၣ် ယအၢၣ်လီၤယကၢၢ်လီၤယကိးလၢထွံၣ်လံ. အီစူလၢစဲးနီၤ အီစူလၢစဲး, အဃိန့ၣ် ဘၣ်ဃးဒီးလၢတၢ်ဖံးတၢ်မၤလၢမုၢ်မဆါတနံၤညါအံၤဒုး ယတဲသုဒုး, သုပှၤကလုာ်လၢသုးမုၢ်သံၣ်ဘိတကပၤမၤလၢပှၤကလုာ်အခီၣ်တနီၤနီၤန့ၣ် အခီၣ်တိာ်လံနာ်က့န့ၣ် အသးတလၢာ်တၢ်ပၢၢ်ဆၢဘၣ်အိၣ်ဒီဒူၣ်, အဘၣ်လဲၤအဲၣ်ပှၤကလုာ်, ဘၣ်ဆၣ်သနာ်က့လၢပှၤသ့ၣ်တဖၣ်န့ၣ် အဝဲဟ့ၣ်လီၤအသးန့ၣ် အကဲဘျုးကဲဖှိၣ်လၢမ့ၢ် အကဲဘျုးကဲဖှိၣ်လၢပှၤစုပှၤယဲၢ်အဂီၢ်န့ၣ် အလီၤသးဘၣ်ဒိ, နဝါ အဃိန့ၣ် ကနၣ်မ့ၢ်တမုာ်ဘၣ်မၤတဘၣ်ဘၣ်, ဝဲဒၣ်ပတဲဒၣ်န့ၣ် ပတဲတၢ်မ့ၢ်တၢ်တီလီၤ. ကဲသိးမုၢ်ဂၤတဂၤအိၣ်လၢသုးက့ယဲၢ်န့ၣ်, နတဲဒၣ်ကဲသိးစကဲမူဒုး ပှၤဟဲတုၤလီၤလၢန့ၣ်ပူၤနသံတထံၣ်ဃီ, နဲနၤနတဲတဘူၣ်အီၤ ပအိၣ်မ့ၢ်ယံာ်ဒုးပတဲဘူးဝဲ ပအိၣ်ဘူးဒုးပတဲဘူးဘၣ်. နက့ၤဆိကမိၣ်ဝဲလၢန့ၣ် ကမျၢၢ်န့ၣ် မ့ၢ်တဲထီၣ်တၢ်တမီၣ်န့ၣ်န့ၣ် ခိၣ်နၢ်န့ၣ်အအၢထဲလဲၣ် သုဘၣ်က့ၤဆိကမိၣ်, အဟ့ၣ်ကမျၢၢ်တၢ်ခွဲးတၢ်ယာ်ထဲလဲၣ်. အအံၤလၢသုးက့ဃုန့ၣ် တၢ်လီၢ်တၢ်ကျဲဒုး အဝဲသ့ၣ်ဆါလီၤန့ၢ်ဝဲဒၣ်တရိးလၢာ်လံ, မၤအီၣ်ထူ မၤအီၣ် မၤအဝဲကွဲဒၣ်ခူၣ်လၢာ်အီၤဝဲ, ကါဒုးန့ၣ်ဒီဒူၣ်, ကမျၢၢ်ကမၤဟီဒုးန့ၣ်တန့ၢ်ဘၣ်. အဝဲဒၣ် နမၢ နတဲယၤလၢယဘၣ်ရှဲန့ၢ်တၢ်န့ၣ် နဟဲငါယၤစါလဲၣ်ဟါ, နဟဲငါယၤစါလဲၣ်, နဟ့ၣ်ယၤမ့ၢ်, နကဲမတၤတဂၤလဲၣ် လၢနဘၣ်ဟဲဟ့ၣ်ယၤတၢ်အမ့ၢ်န့ၣ်ဟါ. အအံၤ နဘၣ်လိာ်သုတလိၣ်တဲဘၣ်အံၤ, ကမျၢၢ်ထံဖိကီၢ်ဖိကလဲၤမၤအီၣ်မၤအီယဲလဲၣ်, ကယဲၢ်မ့ၢ်ကျဲတဘိန့ၣ် အဝဲသ့ၣ်ခူၣ်လၢာ်ခူၣ်လ့ခူၣ်မတၤဒုး ဖဲမဟါကပူၤကွံာ်တနွံန့ၣ်, လၢပှၤမၤတၢ်မၤဖိလဲၤခူၣ်လၢာ်ခူၣ်လ့န့ၣ်တရိးန့ၣ်, လၢလီၤတဲာ်သံဘၣ်သံသၢဂၤညါ, တၢ်မတၤပှၤဟ့ၣ်အဝဲသ့ၣ်အလုၢ်အပှ့ၤဧါ ပှၤထ့အလုၢ်အပှ့ၤဧါဒုး တၢ်တခါန့ၣ်ဒုး ယတသ့ၣ်ညါလီၤတံၢ်ဘၣ်, တၢ်သးသံဒ်အသံသၢဂၤညါ. ယၤန့ၣ် ယကဘၣ်တဲလီၤဖးယပှၤကလုာ်အလီၢ်တအိၣ်, ယပှၤကလုာ်လၢအတၢ်အိၣ်မူတဂ့ၤတဝါဘၣ်န့ၣ် ယကဘၣ်တဲနၢ်ပၢၢ်အီၤနီၤ. နသုခိၣ်သုနၢ်တဒူၣ်န့ၣ် ကမျၢၢ်လဲၤယွ့ထီၣ်ပှဲၤဂၤလဲၣ် ကတဲသု, ကမျၢၢ်တလဲၤယွ့နီတဂၤဘၣ်. အဃိန့ၣ် ဘၣ်ဃးဒီးသုးခိၣ်ဟဲရံၤတၢ်ဂ့ၢ်ဒုး တနံၤညါပ update ဝဲဒၣ်ပှဲၤပှဲၤအံၤလီၤ. ဒီးဘၣ်ဃးဒီးလၢပဒိၣ်အဲၣ်နၤတၢ်ဂ့ၢ်န့ၣ် ပကတဲကဒါခဲမုၢ်ဆ့ၣ် ပဒိၣ်အဲၣ်နၤတဲဝဲဒၣ်ယဲလဲၣ်, တၢ်မၤသးယဘၣ်သးတဲတနံၤညါလီၤ အိၣ်ခိးဘၣ်စၢၤ ယကဒိကနၣ်သုလံ. မ့ၢ်ပဒိၣ်အဲၣ်နၤမၤမ့ၢ် ပမၤလဲၣ်ဂီၢ် ပတသ့ၣ်ညါအီၤမ့ၢ်နီၤ. ပှၤဖှိၣ်ထီၣ်သးဒီးဃ့ထီၣ်ဝဲဒၣ်ထံရူၢ်ကီၢ်သဲးတၢ်ခွဲးတၢ်ယာ် တဲဒၣ်မ့ၢ် ယဲယလဲၤဖးမုာ်လၢပဒိၣ်အဲၣ်နၤတဲလီၤတၢ် ပှၤလဲၤ comment ဝဲ ကဲသိးဒီးလၢပှၤကညီလၢမ့ၢ်အိၣ်လၢ ပှၤကညီလၢအိၣ်လၢ personal issue တဒူၣ်န့ၣ် မ့ၢ်ကဲခိၣ်ကဲနၢ်န့ၣ်မ့ၢ် နပှၤကလုာ်အဝဲဃူဖိးတန့ၢ်ဘၣ်က့ၤတဲသု, ပှၤကညီလၢမ့ၢ်အိၣ်ဒီးတၢ်ပာ်ထီၣ်ထီသးနာ်က့န့ၣ် အဝဲဒၣ် နပှၤကလုာ်န့ၣ် အဃူအဖိးတန့ၢ်ဘၣ်. အဘၣ်လဲၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် တၢ်လၢပှၤကညီလၢ အအိၣ်ဒီး တၢ်သူၣ်ပာ်ထီၣ်ထီသးန့ၣ်မ့ၢ် အဝဲတအဲၣ်ဒိးဆီၣ်လီၤသးလၢပှၤတဂၤတဂၤအဖီလာ်ဘၣ်န့ၣ် ပှၤမၤတၢ်လၢအီၤတသ့ဘၣ် အိၣ်ဒီဒူၣ်လီၤ ကဲကဲန့ၣ် ကျမမပို့ပေးလဲ ဘာဖြစ်လို့လဲ ဟမ် ခွေးမသား ဟမ် နင်ကဘယ်သူလဲဆိုတာ ကျမသိတယ်နော်။ ငါမပို့ပေးဘူး။ ဘာဖြစ်လို့ငါပို့ပေးရမှာလဲ။ နင်ခိုင်းမှငါလုပ်ရမှာလား ဟမ်။ နင်ကဘာကောင်မို့လို့လဲ ဟမ်။ ငါ့ကိုလာခိုင်းတဲ့လူတစ်ယောက်မှမရှိဘူးနော်။ ပှၤဘၣ်မၤဝဲ ပှၤသုးမုၢ်သံၣ်ဘိမ့ၢ်အီၣ်ဘၣ်န့ၣ် ယတတဲနီတမံၤမံၤဘၣ်. အသုးမုၢ်သံၣ်ဘိတအီၣ်ဘၣ်ဘၣ်. အဝဲသ့ၣ်ဟးဝဲၢ်ဃဲသဲမုၣ်လဲၤ casino န့ၣ်ဟီ, နၢ်ပၢၢ်ဧါ. နဲနၤဟီဒ်နအီၣ်ဘၣ်ပှၤဝၤခံဂၤသၢ နတူၢ်တန့ၢ်ဘၣ်. ပှၤကညီလၢယတဲ ဘၣ်ဃးဒီးစံးပှၤယဲဂ့ၢ်မတၤဒုဂ့ၢ်, ပှၤကညီလၢအတူၢ်တန့ၢ်ဘၣ်တဒူၣ်န့ၣ် အီၣ်ဘၣ်ပှၤဝၤခံဂၤ. ပှၤကညီလၢတအီၣ်ဘၣ်ပှၤဝၤခံဂၤ ကနၣ်မုာ်ကိးဂၤဒဲးလီၤ. သုးက့ယဲၢ်ဟီဒ်န့ၣ် ဖုဘီဆါအီၣ်, သုးက့ဃုဟီဒ်န့ၣ် အဝဲဒၣ် DKBA လၢ အဝဲ KNU ဆါအီၣ်, သုးက့နွံဟီဒ်န့ၣ် PC ဖဲန့ၣ် DKBA, PC ဖဲန့ၣ် BGF ဖဲန့ၣ် KNU ဖဲန့ၣ် ဆါအီၣ်, ဘျီဒုးသုးက့တၢဟီဒ်န့ၣ် စီၤမၠ့ၣ်ထွဲဆါအီၣ်, ဘျီဒ်န့ၣ် စီၤမၠ့ၣ်ထွဲအတဲကလဲၣ်ပိာ်ဘံၣ်, စီၤမၠ့ၣ်ထွဲတၢ်အိၣ်မူ, စီၤမၠ့ၣ်ထွဲန့ၣ်မး အအိၣ်သုးက့တၢန့ၣ် တမ့ၢ်ပှၤစဲးအီၤ, အထီၣ်ဘၣ်သုးက့ခိၣ်န့ၣ်လၢတၢ်ဂ့ၢ်မနုၤလဲၣ်, အထီဒါပိာ်ဘံၣ်အဃိန့ၣ် အထီၣ်ဘၣ်သုးက့ခိၣ်. ကဲသိးဖုဘီတဲန့ၣ် သုကဘၣ်ဒိးတဲဝဲဒၣ်, နသုကဘၣ်ဒိးတဲနသုကမျၢၢ်, သုကဘၣ်ဒိကနၣ်သုကမျၢၢ်တၢ်ကတိၤ, နဒိကနၣ်သုကမျၢၢ်တၢ်ကတိၤလဲၣ်, ပှၤအါထီၣ်ပှၤကိာ်ပူၤသုမၤသံ, ပှၤအါထီၣ်ပှၤကိာ်ပူၤသုမၤသံ, ခဲခဲအံၤဖါတံၢ်တဂၤန့ၣ် တဲလၢသုထၢတၢ်ခိတၢ်သွဲအါလီၤ သုပာ်လၢ ဆံးတိပူၤန့ၣ် ခံနွံလံသုတပျၢ်လီၤဒံးဘၣ်. လၢဘိးဟးသဝီန့ၣ်, ဘိးဟးတဒုန့ၣ် နာ်က့ ကျၢၤမတၤဒ်လဲၣ်, လၢ YouTube ဖိတဖျၢၣ်ဟးမီၤတၢ်, သ့ၣ်ညါအပှၤကလုာ်မၤတၢ်တဘၣ်ဘၣ်, သ့ၣ်ညါအပှၤကလုာ် တဲတဘူၣ်ဘၣ်. လၢအဝဲဒၣ်ခီၣ်ထိၣ်ဆံးလံန့ၣ် အမဲာ်သၣ်န့ၣ် လီၤဂာ်ပၠးလၢ အဝဲဒၣ်ဒ်န့ၣ်, ဘီဒ်န့ၣ် ဟးကိးကီၢ်သူလ့ၤကီၢ်သူလ့ၤ, ပတမၤကီၢ်ဆၢဖှိၣ်ဘၣ်, ဟးကိးကီၢ်သူလ့ၤကီၢ်သူလ့ၤ, ဘိးဟးမၤလၢကစၢ်ကျိာ်ဒ်တဘ့ၣ်န့ၣ် ဖဲလၢဘိးဟးတၢ်လီၢ်တၢ်ကျဲဒ်န့ၣ် ဘိးဟး brainwash ပၠးဝဲဒၣ်, တဲတဲသီ KTLA, ကဲသိးလၢကမျၢၢ်ကမျၢၢ်အီၤဒ်ပှၤလၢ သရၣ်ဘိးဟး သရၣ်ဘိးဟးဘျီဒ်န့ၣ်, ဟးတဲဒၣ် KTLA န့ၣ် ပှၤကညီလၢသုးက့ယဲၢ်န့ၣ်မး, အတသ့ၣ်ညါ KTLA တၢ်ဆၢကတီၢ် နီတမံၤမံၤဘၣ်. အနၢ်ဟူလၢလၢ အခိၣ်အနၢ်ခံဒုသၢဒုဖိ, ပှၤ brainwash တၢ်ဖိခံဒုသၢဒုဖိ အတဲလီၤန့ၣ် ဟးနာ်အီၤဝဲဒၣ်. ယတဲသုဃုသ့ၣ်ညါလၢသုကစၢ်န့ၣ်, ဃုသ့ၣ်ညါလၢသုကစၢ်န့ၣ် ဘၣ်ဃးဒီးလၢ KTLA တၢ်ဂ့ၢ်တၢ်ကျိၤတၢ်ဆၢထၢၣ်န့ၣ် နၢ်ဟူဧါ. ဘိးဟးတဲသုနး, ဘိးဟးတဲသုအဝဲဒၣ်သုဝဲဒၣ် ဘိးဟးတဒုန့ၣ်နာ်က့န့ၣ် လၢညါခါန့ၣ် ပှၢ်လဲၤလါလီၤ. ခဲခဲအံၤလီၤ ပာ်ဘၢလီၤသးတစဲးဖိ, ပာ်ဘၢလီၤသးနာ်က့န့ၣ် လၢတၢ်လီၢ်ခံန့ၣ် ကနူၤကနံၤကနၤလဲၤလိၤလီၤ. မ့ၢ်တီၢ်လီၤတ့ၢ်ခိၣ်ထံဒီး ကိာ်ဘိကက့ၤသ့ၣ်နံၤလီၤလၢ အဝဲဒၣ်ဟၢဖၢပူၤ. ကျၢၤသံဘၣ်. KNU ခိၣ်နၢ်ခဲအံၤတနီၤန့ၣ် အဝဲကွဲးပှၤကညီတဘၣ်ဘၣ်. အဘၣ်လဲၣ်. ပှၤတဒူၣ်န့ၣ် ဟဲထီၣ်လၢဝ့ၢ်တကူၣ်တမ့ၢ်အကျၢၤပှၤကညီကျိာ်, မ့ၢ်လီၤတုၤလၢပှၤမ့ၢ်တဲပှၤကညီကျိာ် ပှၤမ့ၢ်ဝဲသ့ၣ်မ့ၢ်တဲပှၤပယီၤကျိာ်တဲလၢ ပတဲဒၣ်အံၤလၢတဲယသးအဂီၢ် အဘၣ်လဲၣ်န့ၣ် ပဘၣ်လဲၤလၢကီၢ်ပယီၤကီၢ်စၢဖှိၣ်အဃိန့ၣ် ပှၤဘၣ်သ့ၣ်ညါပတၢ်အိၣ်မူ ပတၢ်ဖံးတၢ်မၤခဲလၢာ်ခဲဆ့, ပှၤမ့ၢ်တသ့ၣ်ညါဘၣ်န့ၣ် ပှၤတသ့ၣ်ညါပတၢ်ဖံးတၢ်မၤဘၣ်. အဃိန့ၣ် ပဘၣ်တဲလၢပှၤနၢ်ပၢၢ်လီၤ. နလဲၤပာ်ပဒိၣ်ဝဲဒၣ်ပယီၤ language လၢ main language လံဒီး နဘၣ်လဲၤခးပယီၤအလီၢ်ကိးဧါ. တဲအီၤဒ်န့ၣ် ဖုဘီတဲတမံၤမးနုာ်လီၤ ဖုဘီတဲဝဲဒၣ် နသုကဘၣ်ဒိကနၣ်ကမျၢၢ်တၢ်ဃ့ဒီး သုကဘၣ်ဒိကနၣ်ကမျၢၢ်တၢ်တဲ, နသုကဲခိၣ်ကဲနၢ်န့ၣ် သုတၢ်ဒိကနၣ်မ့ၢ်အိၣ်လၢကမျၢၢ်ဖီခိၣ်မး တဲဒၣ်ဒူတံၢ်, ဘၣ်န့ၣ် အဝဲဒၣ် ဖုဘီမၤဆၢကျါဒါလီၤ. ကျၢၤဘၣ်, ကျၢၤလၢၤဘၣ်. ခိၣ်နၢ်ခဲတဒူၣ်အံၤတကျၢၤနီတဂၤဘၣ်. အိၣ်တ့ၢ်က့ၤလၢအဖိဒံဖိသၣ်လၢလီၢ်ခံသ့ၣ်တဖၣ်န့ၣ် ကဘၣ် အဝဲဒၣ်ဆီၣ်ဖျိးကွံာ်အဝဲသ့ၣ်ဒီး သူၣ်ထီၣ်က့ၤ KNU လၢ အဝဲဒၣ် new KNU လၢသီတခါလီၤ. မ့ၢ်လၢ the old generation တဒူၣ်န့ၣ်ဒုး အဟံၣ်ထူၣ်အီၤဒီး ပအိၣ်အီၣ်လၢာ်လံ, အဖုဒါအီၤဒီး ပအိၣ်အီၣ်လၢာ်လံ, အဃၢ်အီၣ်လၢာ်လံ, အဟံၣ်ခိၣ်အီၤဒီးဖျိလၢာ်လံ, ဘၣ်ဆၣ်သနာ်က့ ပှၤမၢဖးထီၣ်တဖးထီၣ်ဘၣ်, အိၣ်ထီၣ်ဝဲကဲကဲန့ၣ်. အဃိန့ၣ် နကဘၣ်သူၣ်ထီၣ်ဟံၣ်လၢသီတဖျၢၣ်မးလီၤ ကကိညါ, နလဲၤပှၤကက့ၤအိၣ် ပှၤကက့ၤအိၣ်ကဒုသးအီၤတန့ၢ်, ပှၤကမၤအိၣ်ကဒုသးတခါတန့ၢ်, တဲ ပဘၣ်မၤသကိးတၢ်လၢတၢ်အဲၣ်တၢ်ကွံ, ပလိၣ်ဘၣ်တၢ်ဃူတၢ်ဖိးလၢပှၤကလုာ်အကျါ, ပပှၤကလုာ်န့ၣ် စံးမှံဟးဖျိးအနံၤအါလံ, နနံၣ်ထီၣ်သီနကတဲတၢ်ကတိၤဝဲန့ၣ်, တၢ်ပၢၢ်ဆၢမုၢ်နံၤနကတဲတၢ်ကတိၤဝဲန့ၣ် ကညီဒီကလုာ်အမုၢ်နံၤန့ၣ် ကတဲတၢ်ကတိၤဝဲန့ၣ်, လၢမၤထူရၤမုၢ်နံၤန့ၣ်, ပှၤ ပှၤမၤထူရၤဖိလၢဟ့ၣ်လီၤတ့ၢ်အသးသမူသ့ၣ်တဖၣ် ပပာ်လုၢ်ပာ်ပှ့ၤအီၤ အဒိးစူၤတုၤလၢအစံး, ဟးတဲကြီတၢ်, သုမ့ၢ်ပာ်လုၢ်ပာ်ပှ့ၤဝဲဒၣ် မၤထူရၤန့ၣ် တဲနၤ မၤထူရၤလၢဟ့ၣ်လီၤပာ်သး, ပှၤဟ့ၣ်လီၤသးသမူတဒူၣ်န့ၣ် အလီၢ်ကီထံလီၢ်ကီကီၢ်ကိးဂၤဒဲးလီၤ. အတလဲၤဘၣ်သးလဲၤဒိးလီၤအကိးလၢနဲၣ်ဒံးဒီးနီတဂၤဘၣ်. အဃိန့ၣ် သုမ့ၢ်ပာ်လုၢ်ပာ်ပှ့ၤဒၣ်မၤထူရၤတဒူၣ်န့ၣ်မး, သုလဲၤသုကျဲမ့ၢ်လိၤ, ပကသူၣ်ထီၣ်ဒၣ်ကီၢ်သူလ့ၤပဒိၣ်, ပကီၢ်သူလ့ၤပဒိၣ်န့ၣ်လၢ ပကလဲၤလၢ ကီၢ်စၢဖှိၣ်လၢအမ့ၢ်အတီ, နကီၢ်စၢဖှိၣ်လၢအမ့ၢ်အတီ နကီၢ်သူလ့ၤပဒိၣ်န့ၣ် အလဲၤဘၣ်လိာ်သးကဲလီၤ. ဟါ ဆိကမိၣ်စၢ်ဝဲဒံး, ဟဲထီၣ်ဂီၤထီၣ်ခိၣ်သၣ်ခံတဂၤ, ပပှၤကလုာ်လိၣ်ဘၣ်တၢ်ဃူတၢ်ဖိး, နပှၤကလုာ်လိၣ်ဘၣ်တၢ်ဃူတၢ်ဖိးန့ၣ် အတအိၣ်လၢနပှၤကလုာ်အစုပူၤ, နပှၤကလုာ်လိၣ်ဘၣ်တၢ်ဃူအိၣ်လၢသုစုပူၤဝဲ, နသုမးတမၤဒီးကဲထီၣ်သ့ဧါ. ဝံၤလီၤဒ်န့ၣ် ပကဘၣ်မၤဃူမၤဖိးဝဲဒၣ် ပှၤဖီၣ်စုကဝဲၤဖိ, နကီၢ်တၢ်အိၣ်ဖှိၣ်တဘျီဘျီဒီး ပှၤဖီၣ်စုကဝဲၤဖိတပာ်နီတဂၤ, ကီၢ်တၢ်အိၣ်ဖှိၣ်တဘျီဘျီဒီး ပာ်ထဲလၢပှၤကညီလၢ အဝဲဒၣ် ထီၣ်ခးဝဲဒၣ် KNU တကပၤဃီ, ပှၤကညီလၢထီၣ်ခး DKBA တပၤ, ပှၤကညီလၢထီၣ်ခး KTLA တပၤ, ပှၤကညီလၢထီၣ်ခးဝဲဒၣ် BGF တပၤ, ပာ်ဒၣ်ထီၣ်ခး KNU တဖုလီၤ. မတၤဒုတၢ်ဃူတၢ်ဖိးလဲၣ်. မၤပှၤတဒူၣ်န့ၣ်ဟးထီၣ်ကိးဂၤဒဲး ကက့ၤလီၤမၤ, နမၤဝဲတဒူၣ်န့ၣ် ဟးထီၣ်ကိးဂၤဒဲးဘၣ် နက့ၤလီၤမၤ နခိၣ်သၣ်ဃံလီၤမၤ. အဃိန့ၣ် ယကတဲသု, ပှၤသးစၢ်သ့ၣ် သုလီၢ်ကီၢ်သုဖိဒံဖိသၣ် the next generation, the next generation လၢနလံၤနစိၤသ့ၣ်န့ၣ် အကအိၣ်ဒီးတၢ်သဘျ့လၢကထီၣ်ဘၣ်ကၠိဧါ, အကအိၣ်ဒီးတၢ်သဘျ့လၢ democracy လၢမိၢ်မိၢ်နီၢ်နီၢ်လီၤ, ထံကီၢ်အိၣ်ဒီးအသူးအသ့ၣ်အလၤကပီၤဒီးအကံၢ်အကီဧါ, သုကဘၣ်သူၣ်ထီၣ်သုဟံၣ်လၢအသီ, ဟံၣ်လၢသုဖးတန့ၢ်ဘၣ်န့ၣ် သုလဲၤဖးနာ်က့အဘျုးတအိၣ်ဘၣ်, အဘၣ်လဲၣ် ပှၤတဒိးဖးဝဲဒၣ်အံၤ ကျၢၢ်သံဘၣ်, တကျၢၢ်သံဘၣ်, ယမ့ၢ်တဲလၢယကျၢၢ်သုကတဲလၢယဆဲးလဲၣ်သးယသး, ယမ့ၢ်ဘၣ်တဲယကျၢၢ်ယဲ, ယကျၢၢ်, ယကျၢၢ်အဃိန့ၣ် ယတဲဒၣ်သ့, ယတဲဒၣ်သ့အဃိန့ၣ် သုကဘၣ်ကနၣ် အဃိန့ၣ် တဘျီတခီၣ်န့ၣ် နမ့ၢ်က့ၤဆိကမိၣ်ကဒါ ယပှၤကလုာ်, ဟီ, ကဲသိးပဒိၣ်အဲၣ်နၤတဲဒၣ်, တဘၣ်လိၣ်ဆါလီၤ ပပှၤကလုာ်ဟီၣ်ခိၣ်ဟီၣ်ဒ့တဂ့ၤ, မ့ၢ်ပဒိၣ်အဲၣ်နၤတဲမတဂၤ တဲလီၤကစၢ်သးဟီဧါ, နလဲၤကွၢ်လၢ comment ထံဝဲတအဲၣ်အီၤနီတဂၤ, ခိၣ်နၢ်ယၤန့ၣ် ကဲလၢပဒိၣ်ပှၤကတိၤတၢ်ပၢလၢကီၢ်ရ့ၣ်ဘျံးတဝဲၢ်, ကီၢ်ရ့ၣ်ဘျံးတဝဲၢ်န့ၣ် ကဲဒၣ်ကီၢ်ရ့ၣ်လၢ အကဲဒိၣ်ကဲထီကတၢၢ်လီၤ. ဒီးအစ့ၣ်မ့ၢ်ကတၢၢ်လီၤ. တုၤလၢပဒိၣ်တဂၤတဲလီၤတၢ် ပှၤလဲၤကွၢ်လီၤ ကဲသိးဒီးပှၤပျုၢ်တဂၤန့ၣ် နဆိကမိၣ်ဘၣ်စၢၤဘၣ်, ဘယ်လိုအဆင့်အတန်းမျိုးလဲ, ဘယ်လိုအဆင့်အတန်းမျိုးလဲ, ပြည်သူတစ်ယောက်မှ မထောက်ခံတဲ့ ပဒိၣ်က ဘာပဒိၣ်မျိုးလဲ, အာဏာရှင်ပဒိၣ်ပဲ, မင်းအောင်လှိုင်တောင်မှ နကွၢ်ဝဲမး, အပြည်သူအိၣ်အဃိန့ၣ် အထံဖိကီၢ်ဖိထောက်ခံအိၣ်ဒံးအဃိန့ၣ် မင်းအောင်လှိုင် ဆၢထၢၣ်န့ၣ် လၢအဝဲသ့ၣ်ကစၢ်ကျိၤကျါဟးတဲအၢ မင်းအောင်လှိုင် ဘူးအီၤလီၤလၢသုကစၢ်သးန့ၣ်, နပှၤကညီဖိအမ့ၢ်ဃူမ့ၢ်ဖိးန့ၣ် နဘၣ်လိၣ်ခး မင်းအောင်လှိုင် ကျိချံလၢနီတအိၣ်ဘၣ်. သုတၢ်ဃူ, တဂၤလၢတဂၤန့ၣ် ယၤဘၣ် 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 နၤတဘၣ်ဘၣ် ယၤဘၣ်လဲလဲ နၤတဘၣ်ဘၣ်. ကယံာ်တကၢ် ပမၤတကၢ် ချက်ချင်းပေး ဘာဘာ ဘယ်မှာမှ နင်တို့ ဗလာမပေး ဝဲလဲၣ်. အသ့ၣ်ညါဝဲဒၣ်သုတၢ်ဂံၢ်စၢ်ဘါစၢ်န့ၣ်, အတဟ့ၣ်သုဘၣ်, အဟ့ၣ်သုနာ်က့အိၣ်သုကက့ၤခးလီၤသုသးန့ၣ် မၤဘျုးတအိၣ်ဘၣ်. ကဲဒီးဘၣ်. အဃိန့ၣ် တၢ်ပၢၢ်ဆၢမုၢ်နံၤမ့ၢ်ဘၣ် ကညီဒီကလုာ်မုၢ်နံၤမ့ၢ်ဘၣ်န့ၣ်, ပပှၤကလုာ်လိၣ်ဘၣ်တၢ်ဃူတၢ်ဖိး ဟဲတဲတဂ့ၤ, သုတမၤဘၣ်. အအံၤလၢကံၢ်မဲန့ၣ် အဝဲသ့ၣ်ကအိၣ်ဖှိၣ်ဝဲဒၣ်ဖဲလၢ အိၣ်ဖှိၣ်လံမ့ၢ်ဘၣ်ယၤ, 12 သီ 12 သီတုၤလၢ အစးထီၣ်လံမ့ၢ် နယလဲၤကွၢ်အလံာ်ကွဲမုာ်န့ၣ်, အဝဲဒၣ် 12 သီ, အစးထီၣ်လံမ့ၢ်တနံၤညါ, အဃိန့ၣ် အဝဲသ့ၣ်တဲလၢကမၤဃူမၤဖိးအဖီၣ်စုကဝဲၤဖိ, မ့ၢ်တကွဲန့ၢ်ဘၣ်ဖီၣ်စုကဝဲၤဖိတၢ်အခၢၣ်စးနီတဂၤ, အကလဲၤမၤဃူမၤဖိးမး, အမၤဝဲတဒူၣ်တထၢန့ၣ်, ယွ့ထီၣ်လီၤသးတဒူၣ်တထၢန့ၣ်, ဘၣ်တဲအီၤဒ်လၢပခ့လီၤက့ၤ အဝဲတၢ်စိတၢ်ကမီၤလၢပှၤသးစၢ်စုပူၤ, အသးစၢ်က့ၤလီၤတဒူၣ်န့ၣ် တန့ၢ်တၢ်စိတၢ်ကမီၤနီတဂၤ. တၢ်လၢမြဝတီန့ၣ် ကီၢ်သူလ့ၤကီးလီၤ. အဃိသတးန့ၣ် ကဲသိးဒီး ဗိုလ်ချစ်သူ ဗိုလ်တေဝင်း မၤဝဲဒၣ်န့ၣ် အဘၣ်ကတၢၢ်လီၤ. ပယီၤနီၢ်ဟးထီၣ်နာ်က့န့ၣ် တဟးထီၣ်ဘၣ်. ပကညီကီၢ်လံ ပပၢဘၣ်လံ, ပသူၣ်ထီၣ်ဝံၤလံ, ပကဘၣ်စံၣ်အလီၢ်တအိၣ်ဘၣ်. အဝဲသ့ၣ်အိၣ်လီၤနထံၣ်ဧါ. တၢ်မ့ၢ်သးန့ၣ် တဲပာ်ပယီၤ, ပကစၢ်ဟီၣ်ခိၣ်လီလီၤ, ဒ်ကယံာ်, ဒ်နယ်မြေမှာ ကရင်ပြည်နယ်ပဲ, မြဝတီမှာ ကရင်နေရာပဲ. ခီဖျိလၢကဲဒၣ်ပှၤကညီအကီၢ် ပှၤကညီတၢ်ပၢအဃိန့ၣ် BGF အဆီတလဲဒီးလၢ KNA န့ၣ် ပယီၤနီၢ်ဟးထီၣ်လၢမြဝတီအပူၤ တဟးထီၣ်ဘၣ်. ပယီၤမ့ၢ်ခး အဝဲသ့ၣ်ကက့ၤခးလီၤ. အဝဲသ့ၣ်နာ်က့တဲလၢလၢ ပအိၣ်လၢပယီၤဖီလာ်ဘျဲလံ, ပယီၤတဲပှၤပဘၣ်မၤနာ်က့ဘျဲလံ. အဃိန့ၣ် သုကွၢ်ဝဲမး ပယီၤနီၢ်စံၣ်ထီၣ်အန့ၢ်ပှဲၤသီလံလဲၣ်, ဘူးထီၣ်လၢအလါလံ တစံၣ်ဘၣ်. အဘၣ်လဲၣ်, ပယီၤမ့ၢ်ဟဲတၢၢ်လီၤဘၣ်ဖုးတၢ်နီၢ်ကီၢ်သၢဖျၢၣ်န့ၣ် အဝဲသ့ၣ်နာ်က့ကက့ၤမၤကဒါက့ၤလီၤ. အအံၤပှၤကညီတနီၤတဲလီၤလၢတၢ်ကစီၣ်ပူၤန့ၣ် ပယီၤဟဲတၢၢ်အီၤလၢမြဝတီ အတမ့ၢ်တၢ်နီတမံၤမံၤဘၣ်. ပယီၤဟဲတၢၢ်ဝဲ KNA ဟိးထီၣ်ခးလီၤ. အဝဲန့ၣ်လီၤ. အတမ့ၢ်ဒ်သိး KNU ဘၣ်, KNU ဒ်နယ်မြေမှာလည်း ပယီၤဟဲထီၣ်တကၢးစံၣ်တကၢး, ပယီၤဟဲထီၣ်တကၢးစံၣ်တကၢး က့ၤအိၣ်လၢသူမှဲကၢခိၣ်န့ၣ်, ပယီၤဟဲထီၣ်တကၢးစံၣ်တကၢး ဟဲလဲၤအိၣ်လၢအဝဲဒၣ် အဝဲဒၣ်ဃိၣ်လိာ်ချိချၢကၢခိၣ်န့ၣ်, အအံၤ BGF ဝဲဒၣ်န့ၣ် ပှၤနီၢ်စံၣ်အီၤတစံၣ်ဘၣ်. အိၣ်ကစၢ်တၢ်လီၤလီၤ. ဒီနေရာမှာ ငါတို့ရဲ့ ကရင်ပြည်နယ်ပဲ, ငါတို့ သိမ်းထားရမယ်, ငါတို့ လုပ်ရမယ်. ရှင်းရှင်းပဲ. ဘၣ်မနုၤအဃိသးလၢယၤန့ၣ် ယတဲဆါ DKBA PC BGF ဘၣ်န့ၣ်သ့ၣ်ညါ. တၢ်လၢ DKBA PC BGF KNA သ့ၣ်တဖၣ်န့ၣ်န့ၣ် အတၢ်တူၢ်ဘၣ်ဒ်သိးဒီး အဝဲဒၣ် KTLA တၢ်လဲၤခီဖျိခဲအံၤလီၤ. ပှၤဆီၣ်သနံး ဆီၣ်သနံး ဆီၣ်သနံး တုၤဒၣ်လဲာ်ဘၣ်လဲၤမၤသကိးလၢပယီၤမး. အခီၣ်တဃာ်မ့ၢ်အိၣ်လၢပယီၤမး ပှၤဆီၣ်သနံးတဘူၣ်လၢၤဘၣ်. နခီၣ်တဃာ်မ့ၢ်တအိၣ်လၢပယီၤ ပှၤဆီၣ်သနံးနၤလီၤ. အဃိန့ၣ် KTLA နာ်က့ ပှၤဆီၣ်သနံး ဆီၣ်သနံးသုဒုး သုကဘၣ်လဲၤဆဲးထွဲ NCA က့လီၤလၢပယီၤ. ကဲန့ၣ်မး ပှၤဆီၣ်သနံးသုလၢၤဘၣ်ဒီး ပှၤခဲသုတၢ်ခွဲးတၢ်ယာ်လၢမၤအီၣ်စံးဘှီအံၤတတီၤတီၤ မ့တမ့ၢ်ဘၣ်ဒုးတညီလၢသုဂီၢ်ဘၣ်. မြဝတီန့ၣ် KNA ပၢလံ, ဗိုလ်ချစ်သူ ဗိုလ်တေဝင်းသ့ၣ်ပၢလံ, ပှၤဝဲဒၣ်န့ၣ် ပှၤအိၣ်တၢ်လီၢ်တတီၤန့ၣ် ပှၤကစၢ်ပၢန့ၣ်, ပှၤထံဖိကီၢ်ဖိတဘၣ်ကီဘၣ်ခဲဘၣ်, လၢထံနီၤလၢမဲဆီးပူၤတဒူၣ်န့ၣ်, မၢပှၤသုးဖိခးလဲလိာ်, ပၢဒၣ်တမံၤမးတန့ၢ်ဘၣ်. ပၢဒၣ်တမံၤမးတန့ၢ်ဘၣ် ယဲၢ်ပူၤန့ၣ်, ကမျၢၢ်စံၣ်လဲလိာ်, ဘၣ်ဒ်န့ၣ် ပှၤမၤထီၣ်ကီၢ်သူလ့ၤ ကမၤထီၣ်ကီၢ်သူလ့ၤ, ပှၤမၤထီၣ်ပဒိၣ် ကမၤထီၣ်ပဒိၣ်, ဝံၤလီၤဒ်န့ၣ် မၤအၢမၤသီ ဆိကမိၣ်အၢဆိကမိၣ်သီ တၢ်ဆိကမိၣ်တထီဘၣ်. နီၢ်နီၢ်န့ၣ် ယတဲသု, ကညီဒီကလုာ်စၢဖှိၣ်ကရၢအကျါန့ၣ် ခိၣ်နၢ်လၢအဂ့ၤအိၣ်ဒီဒူၣ်, ခိၣ်နၢ်လၢအဂ့ၤအိၣ်အဃိသတးန့ၣ် ကညီဒီကလုာ်စၢဖှိၣ်ကရၢန့ၣ် အဝဲတလီၤပှီၢ်ဘၣ်. ဘၣ်ဆၣ်သနာ်က့န့ၣ် အကမၤဝဲညီလၢ အအၢသီဒူၣ်န့ၣ် ကမၤဝဲဒၣ်တတဲာ်ဘျုးဒီး မၤဝဲဒၣ်တန့ၢ်ဘၣ်အဃိန့ၣ် ပပှၤကလုာ်န့ၣ် ကဘၣ်စဲး အဘၣ်ကီဘၣ်ခဲယဲၢ်လီၤ. အဃိန့ၣ် နၤလၢဂ့ၤကိးဂၤဒဲး ယပှၤကလုာ် ယပှၤကညီ ဟဲ update သုဘၣ်ဃးဒီး ဟဲရံအတၢ်ဂ့ၢ်တၢ်ကျိၤလၢပှၤလဲၤဖီၣ်အီၤ, ဒီးပသ့ၣ်ညါဘၣ်လီၤ ခီဖျိလၢတဲကမၣ်ဘၣ်တၢ် ပသ့ၣ်ညါ, ကမျၢၢ်န့ၣ် တဲတၢ်တသ့ဘၣ်, မ့ၢ်တဲတၢ်န့ၣ် ပှၤမၤသံဝဲဒၣ်. ပှၤကညီတနီၤဟဲတဲလၢနၤယၤ သုးရ့ၣ်ခိၣ်ဒၣ်လဲာ်တဲလၢနၤမး ဖိဒိၣ်မုၣ်စကဲမူ ယဟဲတဲလၢနၤက့ၤန့ၣ် လၢဖးဖီမုၢ်လီၤ လၢယအိၣ်န့ၣ် ယဟဲထီၣ်လဲၤဖးယညါဝဲတသ့ၣ်ညါနီၤ, ယဆိကမိၣ်ကဒါလၢယသးပူၤ တၢ်အံၤမ့ၢ်မတၤဒုးအကွဲးလဲၣ်မးတသ့ၣ်ညါလၢၤဘၣ်. အဃိန့ၣ် သးတမုာ်လၢပပှၤကညီဖိသ့ၣ်တဖၣ်အဂီၢ်က့ၤဘၣ်. ဒီးပတဲဒၣ်အံၤန့ၣ် ပတဲဒီးလၢပပှၤကလုာ်လီၤဖးဘၣ်. ဒီးပပှၤကလုာ်လၢအကနၣ်တၢ်မ့ၢ်တမုာ်ဘၣ်ခီဒုန့ၣ် ဘှီလိာ်သး. အဘၣ်လဲၣ်န့ၣ် ပမ့ၢ်ဘၣ်က့ၤကွၢ်ကဒါက့ၤ ဖိဒံဖိသၣ်တၢ်ခွဲးတၢ်ယာ်, ကမျၢၢ်တၢ်ခွဲးတၢ်ယာ်, ပပှၤကလုာ်အတၢ်ကီတၢ်ခဲန့ၣ် အိၣ်လၢပပှၤလီၤပဘှီသ့ ပကဲခိၣ်ကဲနၢ်လီၤပမၤသ့အဃိန့ၣ် အဲၣ်ဒိးလၢခိၣ်နၢ်ကိးဂၤဒဲး ဘှီက့ၤဒီးမၤလိာ်ထီၣ်က့ၤနီၤ, ယၤတဂၤတဘၣ်ဒိၣ်စိလၢပပူၤတဂ့ၤနီၤ. တၢ်ဘျုးနၤလၢဂ့ၤကိးဂၤဒဲး.